တုၤဒုး ဘၣ်ဃးဝဲဒၣ်ဒီးပိာ်ခွါတဂၤ စးထီၣ်လၢအနီၢ်ဆံးခါ တုၤလၢအဒိၣ်ထီၣ်တစုန့ၣ် ပှၤဆိကမိၣ်ကမၣ်အီၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ လၢခံကတၢၢ်ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲအံၤပကလဲၤကနၣ်သကိးနီၤ. ဒီးတချုးလၢပလဲၤကနၣ်ဝဲဒၣ်ပူဖိတယုၢ်ဒံးဘၣ်အခါန့ၣ် သးပ့ၤနီၣ်ဟ့ၣ်ဂံၢ်ဘါနကၠီ တဂၤတ like, တဂၤတ share မ့တမ့ၢ်တခီ တဂၤတ comment ဘၣ်ဆိနီၤ. ဒ်သိးဒီးခါဆူညါတဘျီလၢ်လၢ်ဖဲနကၠီမ့ၢ်ဟဲမၤဝဲဒၣ် တၢ်တဲပူမ့ၢ်ဂ့ၤ, တၢ်ဃဲၤပူမ့ၢ်ဂ့ၤ, တၢ်လ့ပျၢၤမ့ၢ်ဂ့ၤ, ကန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါဒီး တၢ်ဟ့ၣ်ကူၣ်ဟ့ၣ်ဖးလၢနသုအိၣ်န့ၣ်လီၤနီၤ. အဃိန့ၣ်ဖဲအံၤဒုး ပတမၤလၢာ်ဝဲဒၣ်တၢ်ဆၢကတီၢ်လၢၤဘၣ်. မ့မ့ၢ်တခီပကလဲၤကနၣ်ဝဲဒၣ်ပူဖိတယုၢ်န့ၣ်လီၤ. ဒီးပူဖိတယုၢ်န့ၣ် အခိၣ်ကတီၢ်န့ၣ် နကၠီယုၢ်န့ၢ်ဝဲဒၣ်အမံၤလၢ ပိာ်ခွါတဂၤလၢ ဘၣ်တၢ်ထံၣ်ကမၣ်အီၤန့ၣ်လီၤနီၤ. တၢ်စံးဝဲဒၣ်တဘျီ လၢသဝီဆံးဆံးဖိတဖျၢၣ်အပူၤ ပိာ်ခွါအိၣ်တဂၤ, ပိာ်ခွါတဂၤအံၤန့ၣ် ပကိးဝဲဒၣ်အမံၤလၢစီထံမူန့ၣ်လီၤနီၤ. အခဲအံၤစီထံမူန့ၣ် အသးနံၣ်အိၣ်ဝဲဒၣ် 27 နံၣ်လံ. သနာ်က့ အတၢ်အဲၣ်တီတအိၣ်ဝဲဒၣ်နီတဂၤဒံးဘၣ်န့ၣ်လီၤနီၤ. ဒီးမ့မ့ၢ်လၢအမိၢ်ပၢ်ဒုးသံသဒၣ်အီၤလၢအသးနံၣ်အိၣ်ဝဲဒၣ် 5 နံၣ် 6 နံၣ်အခါလံန့ၣ်လီၤ. ဒီးအဟံၣ်တဖျၢၣ်အံၤဒုးတမ့ၢ်ဝဲဒၣ်ဟံၣ်လၢအဒိၣ်အထီယဲၢ်ဘၣ်. ဒီးစးထီၣ်ဖဲအမိၢ်ဒီးအပၢ် သံသဒၣ်ကွံာ်အီၤဝံၤအလီၢ်ခံ အဘိတံၢ်ဆွေမျိုးသ့ၣ်တဖၣ်န့ၣ်န့ၣ် တကနၣ်ဃုာ်အီၤနီတဂၤဘၣ်နီၤ. ဒီးအဒီပုၢ်ဝဲၢ်ဒုးတအိၣ်ဝဲဒၣ်နီတဂၤဘၣ်န့ၣ်လီၤ. လၢတၢ်န့ၣ်အဃိ ပှၤတဂၤလၢလုၢ်ဒိၣ်ထီၣ်ဒီးကွၢ်ထွဲအီၤ ဒီးကဟုကယာ်အီၤန့ၣ်ကဲဝဲဒၣ် သဝီသးပှၢ်ဒီးအမါန့ၣ်လီၤနီၤ. သဝီသးပှၢ်ဒီးအမါအံၤန့ၣ်နီၤ အဝဲသ့ၣ်ဒီမါဝၤခံဂၤအံၤသူၣ်ဂ့ၤသးဝါဂ့ၤမး, ဒီးသူၣ်ကညီၤသးကညီၤဘၣ်ဝဲဒၣ်စီထံမူ, ဒီးစီထံမူအမိၢ်ပၢ်သံဝံၤ မတဂၤမးတကနၣ်ဃုာ်အီၤဘၣ်ဒီး စီထံမူန့ၣ် နဆိကမိၣ်ယၤမးဒ် ဖိသၣ်တဂၤသးနံၣ်ဖဲ 5 နံၣ် 6 နံၣ်လီၤ. အမိၢ်တအိၣ်လၢၤ အပၢ်တအိၣ်လၢၤ ကလဲၤအိၣ်ဒီးမတဂၤလဲၣ်. အဃိန့ၣ် သဝီသးပှၢ်ဒီးအမါန့ၣ် ဆၢတဲာ်လီၤအသးလၢ ကကွၢ်လုၢ်ဒိၣ်ထီၣ်ဝဲဒၣ်စီထံမူဒီး ကမုာ်ဂုာ်ကျဲးစၢးမၤစၢၤအီၤန့ၣ်လီၤနီၤ. ဒီးပျဲတုၤစီထံမူဒိၣ်ထီၣ်ဒီး ပမ့ၢ်တဲလၢတၢ်ကတိၤလၢာ်န့ၣ် ခီဖျိလၢအမိၢ်တအိၣ်ပၢ်တအိၣ် အဘိတံၢ်ဆွေမျိုးသ့ၣ်တဖၣ်န့ၣ်တအိၣ်နီတဂၤဘၣ်အဃိန့ၣ် လၢသဝီပူၤ မ့တမ့ၢ်ဝဲဒၣ်လၢသဝီသးပှၢ်ဒီးအမါဘၣ်န့ၣ် မတဂၤမးတကနၣ်ဃုာ်အီၤဘၣ်န့ၣ်လီၤ. ဒီးမ့မ့ၢ်လၢအဟံၣ်တဖျၢၣ်အံၤဒုး လၢအနံၣ် 20 ဘျဲၣ်အတီၢ်ပူၤန့ၣ် အဝဲတမၤဂ့ၤထီၣ်ဝဲဒၣ်နီတဘျီဘၣ်နီၤ. တနံၤဒီးတနံၤစီထံမူန့ၣ် အဝဲသူဝဲဒၣ်တၢ်အိၣ်မူဒ်လဲၣ်န့ၣ် အဝဲ ကလူၤမၤအီၣ်ဝဲဒၣ်တၢ်ငါ, တခီတဘျီလဲၤကျီစၢၤပှၤနီၣ်, တခီတဘျီလဲၤတ့န့ၢ်ဝဲဒၣ်ပှၤအဂၢၤ, တခီတဘျီလဲၤဖျးန့ၢ်ဝဲဒၣ်ပှၤသ့ၣ်မုၣ်, ဒီးလၢသဝီပူၤန့ၣ် ပှၤကမၢအီၤတၢ်မနုၤလဲၣ်မနုၤလဲၣ်န့ၣ် စီထံမူန့ၣ်မၤဝဲဒၣ်ခဲလၢာ်န့ၣ်လီၤနီၤ. ဒီးမ့မ့ၢ်လၢသဝီသးပှၢ်ဒီး အဝဲပာ်ကဲဝဲဒၣ်ဒ်သိးအမိၢ်ဒီးအပၢ်အသိးန့ၣ်လီၤ. ဘၣ်မနုၤဃိလဲၣ်န့ၣ်ကဲဝဲဒၣ် ပှၤခံဂၤလၢ လုၢ်ဒိၣ်ထီၣ်န့ၣ်လီၤနီၤ. မ့တမ့ၢ်ဝဲဒၣ်လၢသဝီသးပှၢ်ဒီးအမါဘၣ်န့ၣ် မတဂၤမးတကနၣ်ဃုာ်အီၤဘၣ်ဒီး စီထံမူန့ၣ်ဘၣ်သ့ၣ်သ့ၣ်ကွၢ်ထွဲလီၤအသး တသ့ဘၣ်ဒီးလၢခံကတၢၢ်သံသ့န့ၣ်လီၤနီၤ. ဒီးမ့မ့ၢ်လၢသဝီသးပှၢ်ဒီး တနံၤဒီးတနံၤန့ၣ် အဝဲသ့ၣ်ညါဝဲဒၣ်န့ၣ်လီၤ. စီထံမူန့ၣ်မၤတၢ်မနုၤလဲၣ် လဲၤဖဲလဲၣ်, ဒီးအဝဲသ့ၣ်ဒီမါဝၤခံဂၤအံၤန့ၣ် နၢ်ပၢၢ်ဝဲဒၣ်စီထံမူအဂ့ၢ်အကျိၤလၢလၢပှဲၤပှဲၤန့ၣ်လီၤ. တခီတဘျီအဝဲသ့ၣ်ဒီမါဝၤခံဂၤလဲၤကၠီၤဝဲဒၣ်တၢ်သူတၢ်သၣ် ဒီးလဲၤဟးအိၣ်သကိးဝဲဒၣ်စီထံမူလၢအဟံၣ်ပူၤ, ဒီးလဲၤဟ့ၣ်အီၣ်ဝဲဒၣ်တၢ်အီၣ်တၢ်အီ, ဒီးမ့မ့ၢ်ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်ဒီး တနီၤနီၤန့ၣ်တဲအီၣ်ဝဲဒၣ်စီထံမူအဂ့ၢ်, တဲအၢတဲသီဝဲဒၣ်, တဲဝဲဒၣ်ဒ်လဲၣ်န့ၣ် ဒီးသဝီသးပှၢ်ဒီးအမါခံဂၤအံၤမ့ၢ်အဝဲသ့ၣ်န့ၣ် အခိၣ်နူာ်တမၤတၢ်ဘၣ်ဝဲ, စီထံမူန့ၣ်ကဲဝဲဒၣ်ပှၤတဂၤလၢတကျိၤပျုၤဘၣ်န့ၣ်လီၤ. ကဲပှၤတဂၤလၢဟးအီၣ်ဟုၣ်ပှၤဂုၤပှၤဂၤတၢ်, ကဲဝဲဒၣ်ပှၤတဂၤလၢနသူအီၤတသ့ဘၣ်ယဲၢ်ကဲ အဝဲသ့ၣ်တဲဝဲဒၣ်. ဘၣ်ဆၣ်ဒီးသဝီသးပှၢ်ဒီး အမါန့ၣ် အဝဲသ့ၣ်ခံဂၤသ့ၣ်ညါဝဲဒၣ်စီထံမူလၢအနီၢ်ဆံးခါဒီးတုၤလၢအဖိသၣ်ခွါဒီးတစုအဃိန့ၣ်လီၤ. အဝဲသ့ၣ်တကနၣ်ဃုာ်ဝဲဒၣ်ဘၣ်. ဒီးတဘျီလၢ်လၢ်ဖဲစီထံမူ ပှၤမ့ၢ်တဲအၢတဲသီဒီး ပှၤမ့ၢ်ဆိကမိၣ်ကမၣ်ဒီး ပှၤမ့ၢ်တဲဆါအီၤအခါန့ၣ် ပှၤတဂၤလၢဟ့ၣ်ဂံၢ်ဟ့ၣ်ဘါဝဲဒၣ်စီထံမူန့ၣ် ကဲဝဲဒၣ်သဝီသးပှၢ်ဒီးအမါန့ၣ်လီၤ. သနာ်က့လၢသဝီပူၤ မုၢ်ဂၤအိၣ်တဂၤ ခဲအံၤ နီၢ်ကစၢ်စ့ၢ်ကီးသးပှၢ်ထီၣ်အံၤလံ, ဒီးကဲဝဲဒၣ်ပှၤတဂၤလၢအဆါတၢ်, ဒီးအိးထီၣ်ဝဲဒၣ်တစဲးဖိတဖျၢၣ်လၢသဝီပူၤန့ၣ်လီၤနီၤ. ဒီးတဘျီလၢ်လၢ်ဖဲစီၤထံမိၢ် မ့ၢ်လဲၤပှ့ၤအီၣ်ဝဲဒၣ် တၢ်တမံၤတမံၤန့ၣ်, မုၢ်ဂၤလၢအဆါတၢ်တဂၤအံၤန့ၣ် သူၣ်ဂ့ၤသးဝါဂ့ၤမး, ဂုာ်ကျဲးစၢးတဲတၢ်ဒီးစီၤထံမိၢ်လၢအကလုာ်ကပၢၤလၢကဖီလီၤ, ဒီးသံကွၢ်အီၤ, စီၤထံမိၢ်ဧၢ တနံၤညါအံၤ မၤသးဒ်လဲၣ် အိၣ်ဆူၣ်အိၣ်ချ့ယဲဧါ, ဒီးတဲတၢ်ဒီးအမုာ်မး. ဒီးမ့မ့ၢ်လၢမုၣ်ကနီၤလၢသဝီပူၤသ့ၣ်တဖၣ်န့ၣ်ဒုး, စီၤထံမိၢ်န့ၣ် အနီၢ်ကစၢ်သ့ၣ်ညါလီၤသးန့ၣ်လီၤ. အတၢ်အိၣ်မူန့ၣ် အမိၢ်ပၢ်တအိၣ်ဘၣ်, ကဲဝဲဒၣ်အဖိၣ်ဃဲဖိ, အကျိၣ်အစ့အီၤဒီးတအိၣ်ယံၤဘၣ်, အကျီၢ်ပနၢ်အီၤဒီးတအိၣ်ယံၤဘၣ်, အိၣ်ဝဲဒၣ်ဟံၣ်ဃာ်ပံၤတဖျၢၣ်န့ၣ်လီၤနီၤ. အဃိန့ၣ်လၢကလူၤဃ့ကးအဲၣ်ဝဲဒၣ်မုၣ်ကနီၤသ့ၣ်တဖၣ်န့ၣ်န့ၣ် တညီလၢအဂီၢ်ဘၣ်. ဒီးတခီတဘျီအနီၢ်ကစၢ်န့ၣ် ပာ်ဆူၣ်ထီၣ်အသးဒီး ဃ့ကးအဲၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးတၢ်စံးဆၢလၢအဝဲဒိးန့ၢ်ဘၣ်ဝဲဒၣ်န့ၣ်, ယအဲၣ်နၤကကဲဝဲလဲၣ်, နကွၢ်စၢ်မၤဒ်, ဆ့ကၤတဘ့ၣ်မးနပှ့ၤတန့ၢ်ဘၣ်, နမိၢ်တအိၣ်နပၢ်တအိၣ်, ယမ့ၢ်အဲၣ်နၤန့ၣ်လီၤမဲာ်ဆှး. ဒီးဖဲအံၤပိာ်မုၣ်သ့ၣ်တဖၣ်န့ၣ်န့ၣ် ပှၤ မ့ၢ်တအဲၣ်စီၤထံမိၢ်ဘၣ်ဒီး တဲလၢတအဲၣ်ဘၣ်ဝံၤ, မ့မ့ၢ်တခီအဝဲသ့ၣ်တဲဆါဝဲတဲနာ်ဝဲ မ့မ့ၢ်လၢမုၢ်ဂၤလၢအဆါတၢ်တဂၤန့ၣ်ဒုး, တဘျီလၢ်လၢ်ဖဲအဝဲမ့ၢ်နၢ်ဟူဝဲလၢပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် မ့ၢ်ဟဲပှ့ၤတၢ်လၢစဲဘူးဒီး, တဲအီၣ်ဝဲဒၣ်စီၤထံမိၢ်အဂ့ၢ်အခါန့ၣ်, အနီၢ်ကစၢ်န့ၣ်ဂုာ်ကျဲးစၢး တဲစၢၤဝဲဒၣ်အံၤလီၤနီၤ. ဖိဒိၣ်မုၣ်သ့ၣ်ဧၢ, နသုတဲယၤန့ၣ်တဂ့ၤ, စီၤထံမိၢ်န့ၣ်တကဲဝဲဒၣ်ပှၤကညီယၤန့ၣ်ဘၣ်နီၤ. ဘၣ်မနုၤဃိလဲၣ်န့ၣ်, လၢစီၤထံမိၢ်အနီၢ်ဆံးခါန့ၣ်နီၤ, အသးနံၣ်အိၣ်ဖဲဒၣ်ဖဲ 9 နံၣ် နံၣ် 10, 11 နံၣ်အခါန့ၣ်, လၢသဝီပူၤတၢ်ဖိတၢ်လံၤမ့ၢ်လီၤမၢ်နီၤ, မ့တမ့ၢ်တခီပှၤတၢ်သူတၢ်သၣ်သ့ၣ်တဖၣ်န့ၣ်မ့ၢ်လီၤမၢ်န့ၣ်နီၤ, ပှၤဆိကမိၣ်ကမၣ်ဝဲဒၣ်စီၤထံမိၢ်ဒီး ပှၤတဲဝဲဒၣ်လၢစီၤထံမိၢ်န့ၣ်လီၤနီၤ. အဝဲသ့ၣ်တဲဝဲဒၣ်ယၤလဲၣ်န့ၣ် ပှၤတဂၤလၢအီဟုၣ်ဝဲဒၣ်အဝဲသ့ၣ်အဆီ, ပှၤတဂၤလၢအီဟုၣ်ဝဲဒၣ်အဝဲသ့ၣ်တခီသၣ်, ပှၤတဂၤလၢလဲၤအီဟုၣ်ဝဲဒၣ်အဝဲသ့ၣ်မှံၤသၣ် ဆ့ကူဆ့ကၤလီၤမၢ်န့ၣ် အဝဲသ့ၣ်န့ၣ်နီၤ တလူၤဃုသ့ၣ်ညါဝဲဒၣ်ဘၣ်. မ့မ့ၢ်တခီအဝဲသ့ၣ်တဲဝဲဒၣ်လၢ စီၤထံမိၢ်န့ၣ်ကဲဝဲဒၣ်ပှၤတဂၤလၢ ဟဲအီဟုၣ်ဝဲဒၣ်အဝဲသ့ၣ်တၢ် ကဲဝဲဒၣ်တၢ်ဟုၣ်တၢ်ဘျၣ်, ဒီးမိၢ်တအိၣ်ပၢ်တအိၣ် ပှၤမၤစၢၤတအိၣ်နီတဂၤဘၣ်အဃိန့ၣ် အဝဲဘၣ်ဟးအီဟုၣ်ပှၤကညီတၢ်ယၤန့ၣ်လီၤ. ပှၤသဝီဖိသ့ၣ်တဖၣ်န့ၣ် အါဒၣ်တက့ၢ်န့ၣ် အဝဲသ့ၣ်တဲဝဲဒၣ်ယၤန့ၣ်လီၤ. မ့မ့ၢ်လၢစီၤထံမိၢ်န့ၣ် အကစၢ်န့ၣ်သ့ၣ်ညါလီၤအသးန့ၣ်လီၤ. ပှၤသ့ၣ်တဖၣ်အံၤကတဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ, တလီၤဂာ်ဝဲဒၣ်ဒ်သိးအဝဲတဲဝဲဒၣ်ဘၣ်. ပှၤဆီလီၤမၢ်, မတၤတဂၤအီဟုၣ်လဲၣ် မတၤတဂၤမးတသ့ၣ်ညါဘၣ်. ဘၣ်ဆၣ်ဒီးပှၤဆိကမိၣ်ကမၣ်ဒီးပှၤတဲဝဲဒၣ်လၢစီၤထံမိၢ် ပှၤသဝီဖိသ့ၣ်တဖၣ်အံၤန့ၣ် ဆိကမိၣ်ကမၣ်တၢ်ဒီးတဲဝဲဒၣ်ဒ်န့ၣ်, သနာ်က့မ့မ့ၢ်လၢသဲသ့ၣ်ကဒုးနဲၣ်ဖျါထီၣ်ဝဲဒၣ်န့ၣ်တအိၣ်ဘၣ်. ဒီးမ့မ့ၢ်လၢသဝီသးပှၢ်ဒီးအနီၢ်ကစၢ်န့ၣ်သ့ၣ်ညါလီၤအသးန့ၣ်, စီၤထံမိၢ်ဒုးတမ့ၢ်ဝဲဒၣ်ပှၤကဲအံၤဘၣ်. ဘၣ်မနုၤဃိလဲၣ်န့ၣ် အတၢ်အိၣ်မူန့ၣ် လဲၤမၤတၢ်လၢသဝီပူၤ, ဒီးပမ့ၢ်ကွၢ်ဝဲဒၣ်လၢအဂ့ၢ်အကျိၤဒီး အမံၤတဟူသၣ်ဖျါထီၣ်ဝဲဒၣ်ဒ်န့ၣ်ဘၣ်, တအီသံးအီမ့ၤဘၣ်, တဟးအ့ၣ်လိာ်သးဒီးပှၤကညီယံၤဘၣ်, ဒီးတအီဟုၣ်တၢ်နီတဘျီယံၤဘၣ်. သဝီသးပှၢ်န့ၣ်မၤကွၢ်အီၤတဘျုးဘျီညါ, တဘျီလၢ်လၢ်ဖဲစီၤထံမိၢ်ဟဲမၤတၢ်လၢသဝီသးပှၢ်အကရၢၢ်ပူၤ, ဒီးဟဲမၤကဆှဲကဆှီတၢ်လၢဟံၣ်ပူၤ ဟဲသ့ဃၢၤဝဲဒၣ်လီၤဘံၣ်လီၤခီအခါန့ၣ်, သဝီသးပှၢ်ဒီးအမါန့ၣ်အဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. စီၤထံမိၢ်န့ၣ် ကဲဝဲဒၣ်ပှၤဒ်လဲၣ်အယိတီယၤ အဝဲသ့ၣ်န့ၣ်မၤကွၢ်ဝဲဒၣ်စီၤထံမိၢ်တဘျုးဘျီညါ, ဘၣ်ဆၣ်ဒီးစီၤထံမိၢ်န့ၣ်တအီဟုၣ်ဝဲသ့ၣ်တၢ်နီတဘျီဘၣ်နီၤ, မၤတၢ်တီတီလိၤလိၤ အိၣ်မူတီတီလိၤလိၤန့ၣ်လီၤ. ဒီးပျဲတုၤပှၤသဝီဖိ ဒီးပိာ်မုၣ်ပိာ်မၢၤလၢကွၢ်ဝဲဒၣ်စီၤထံမိၢ်တမုာ်ဘၣ်သ့ၣ်တဖၣ်န့ၣ်ဒီး တဲဆါဝဲဒၣ်စီၤထံမိၢ်ကွ့ၢ်ကွ့ၢ်န့ၣ်လီၤ. ဒီးလၢသဝီပူၤမုၢ်ဂၤအိၣ်တဂၤ ပကိးဝဲဒၣ်မံၤလၢမုၢ်ဂၤညါသိးနၤ, မုၢ်ဂၤညါသိးန့ၣ်အိၣ်ဝဲဒၣ်ဒီးအဖိခွါတဂၤ, ဒီးအဖိခွါတဂၤအံၤန့ၣ်နီၤ ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဂ့ၤဂ့ၤမး, တလီၤဂာ်ဝဲဒၣ်ဒ်သိးစီၤထံမိၢ်ဘၣ်န့ၣ်လီၤနီၤ. မ့မ့ၢ်လၢစီၤထံမိၢ်န့ၣ် စးထီၣ်လၢအနီၢ်ဆံးခါတုၤလၢအဖိသၣ်ခွါတစုန့ၣ် တထီၣ်ဘၣ်ကၠိထီၣ်ဘၣ်ကီၢ်နီတတီၤဘၣ်နီၤ. ဘၣ်ဆၣ်ဒီးမ့မ့ၢ်လၢမုၢ်ဂၤညါသိး အဖိခွါ ကိးဝဲဒၣ်မံၤလၢဖိထူန့ၣ်လီၤ. စီၤဖိထူန့ၣ်နီၤ စးထီၣ်လၢအနီၢ်ဆံးခါတုၤလၢအဒိၣ်အီၤတစုန့ၣ် မုၢ်ဂၤညါသိးန့ၣ် တပျဲမၤတၢ်နီတမံၤဘၣ်. မၢဝဲဒၣ်အဖိခွါသးဘိစီၤဖိထူတဂၤအံၤမၤလိတၢ်န့ၣ်လီၤ. ဒီးခဲအံၤစီၤဖိထူန့ၣ်နီၤ ဖျိထီၣ်ဝဲဒၣ် 12 တီၤဒီးလဲၤထီၣ်ဘၣ်ဝဲဒၣ်ကၠိလၢအဝ့ၢ်ပူၤ, လဲၤအိၣ်ဘၣ်ကၠိအိၣ်ဘၣ်ကီၢ်ဂ့ၤဂ့ၤဘၣ်ဘၣ်နီၤ. ဝါ မ့မ့ၢ်လၢမိၢ်ဒုးဟးတဲကၠိအါလိာ်သးလၢ ပှၤသဝီဖိသ့ၣ်တဖၣ်န့ၣ်မဲာ်ညါနီၤ, လၢသဝီတဖျၢၣ်အံၤအပူၤန့ၣ် ဖိခွါထဲတဂၤဧိၤလီၤနီၤ, လၢဖံးလိမၤလိတၢ်ဖျိထီၣ် 12 တီၤ, ဒီးလဲၤစဲးထီၣ်ဝဲဒၣ်ကၠိ လၢပတီၢ်ထီ, ဒီးဒိးန့ၢ်ဘၣ်ဝဲဒၣ်တၢ်ဖံးတၢ်မၤဂ့ၤမး. ဖဲန့ၣ်ပှၤသဝီဖိသ့ၣ်တဖၣ်န့ၣ်ဒုး ပျဲတုၤနၢ်ဟူယဲယဲထံအီၤန့ၣ် ပှၤပမ့ၢ်တဲတၢ်ကတိၤလၢာ်ဒုးနီၤ, ပိာ်မုၣ်ပိာ်မၢၤလၢအိၣ်ဝဲဒၣ်လၢသဝီပူၤသ့ၣ်တဖၣ်အံၤန့ၣ် အဲၣ်ဒိးလဲၤဃ့ကးအဲၣ်ဝဲဒၣ်မုၢ်ဂၤညါသိးအဖိခွါစီၤဖိထူန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢစီၤထံမူန့ၣ် မတဂၤမးတကနၣ်ဃုာ်ဘၣ်နီၤ. တနံၤဒီးတနံၤ အဝဲဘၣ်ဟးလူၤမၤအီၣ်ဝဲဒၣ်တၢ်ငါလၢပှၤဒူသဝီဖိသ့ၣ်တဖၣ်န့ၣ်အိၣ်, ကးဟးထီၣ်ဒီးဆ့ကၤလီၢ်လံာ်ဖီဃးတၢ်အဆ့ကၤ ပမ့ၢ်တဲလၢတၢ်ကတိၤလၢာ်န့ၣ် တပှ့ၤဝဲဒၣ်နီတဘျီအံၤနီၤ. အိၣ်ဝဲဒၣ်ဒီးအဆ့ကၤလီၢ်လံာ်ညါသံတဘ့ၣ်န့ၣ်ဒီး တၢ်မ့ၢ်ဘၣ်အၢဒီးဆှုဝဲဒၣ် ဆှုဝဲလဲၤလိလီၤ, ဝံၤဟဲက့ၤကးဒီး ဝဲသူဝဲဒၣ်တၢ်အိၣ်မူယါန့ၣ်လီၤ. ဒီးပျဲတုၤမုၢ်ဂၤညါသိးအဖိခွါစီၤဖိထူန့ၣ်နီၤ, လဲၤဖံးလိမၤလိတၢ်ဖျိထီၣ်မူးမူးနီၢ်နီၢ်ဒီးဟဲက့ၤလၢသဝီပူၤထံဃီန့ၣ် မၤသးယါလီၤ. ပှၤဖဲန့ၣ်အမိၢ်ဒုးမဲာ်အိၣ်နါအိၣ်မ့ၢ်လၢသဝီသးပှၢ်ဒီးအမါဒုး ပတြၢၤဝဲသ့ၣ်ဂ့ၤမးနီၤ. ပတြၢၤဝဲဒၣ်ဒ်လဲၣ်န့ၣ် လၢသဝီတဖျၢၣ်အပူၤ ခီဖျိလၢစီၤဖိထူအဃိန့ၣ်နီၤ အဝဲသ့ၣ်သဝီန့ၣ်မံၤအိၣ်သၣ်အိၣ်ဂ့ၤမး. ဒီးသဝီလၢအဂုၤအဂၤသ့ၣ်တဖၣ်န့ၣ်န့ၣ် ပျဲတုၤနၢ်ဟူဝဲဒၣ်လၢ စီၤထံမူသဝီန့ၣ်နီၤ ပှၤအိၣ်ဝဲဒၣ်တဂၤအမံၤလၢစီၤဖိထူဒီး အိၣ်ဘၣ်ကၠိအိၣ်ဘၣ်ကီၢ်ဖျိထီၣ် 12 တီၤ လဲၤအိၣ်ဘၣ်ကၠိလၢဝ့ၢ်ပူၤ, မၤလိဘၣ်တၢ်ကူၣ်ဘၣ်ကူၣ်သ့ဒီးပှၤဆိကမိၣ်ဒီးဂ့ၤမးနီၤ. သဝီလၢအဂုၤအဂၤသ့ၣ်တဖၣ်န့ၣ် အဃိန့ၣ် ခီဖျိလၢစီၤဖိထူအဃိန့ၣ် စီၤထံမူသဝီတဖျၢၣ်အံၤ မဲာ်အိၣ်နါအိၣ်, ဒီးသဝီသးပှၢ်န့ၣ် ယူးယီၣ်ပာ်ကဲဝဲဒၣ် မုၢ်ဂၤညါသိးဒီးအဖိခွါဒိၣ်မးန့ၣ်လီၤ. ဒီးတဘျီလၢ်လၢ်ဖဲမုၢ်ဂၤညါသိးအဖိခွါစီၤဖိထူမ့ၢ်လဲၤဟးလိာ်ကွဲဝဲဒၣ်လၢသဝီပူၤန့ၣ် ကူကးထီၣ်ဒီးဆ့ကူဆ့ကၤဂ့ၤဂ့ၤဘၣ်ဘၣ်နီၤ, ခွံထီၣ်ဒီးခိၣ်သၣ်ဃံမူးမူးနီၢ်နီၢ်န့ၣ်လီၤ. ဒီးမ့မ့ၢ်လၢခီၣ်ဖံးဒ်တလိၣ်တဲလၢၤ, တမ့ၢ်ဝဲဒၣ်ခီၣ်ဖံးညၣ်ဖနၣ်ဘၣ်နီၤ တဲဝဲ ကဲဝဲဒၣ်ခီၣ်ဖံးဝီကံၡူနီၤ မူးမူးနီၢ်နီၢ်န့ၣ်လီၤ. ပှၤမ့မ့ၢ်လၢ ပှၤသဝီဖိလၢအိၣ်ဒီးအဖိမုၣ်ဖိမၢၤသ့ၣ်တဖၣ်န့ၣ်ဒုး ထံၣ်ဝဲဒၣ်လၢစီၤဖိထူဟဲဟးထံဃီန့ၣ် တဲဒၣ်ဒီးအဝဲသ့ၣ်မုာ်ဂ့ၤမး, ကွဲမုာ်ဝဲသ့ၣ်လၢဟံၣ်ပူၤ ဒုးအီၣ်ဝဲသ့ၣ်ထံချီဖိ ဖိမုၢ်ဒုဖိနီၤ, မၤအီၣ်စၢၤဝဲဒၣ်တၢ်သူတၢ်သၣ်. ဘၣ်ဆၣ်ဒီးမ့မ့ၢ်လၢစီၤထံမူဒုးတလိၣ်တဲလၢၤတဂ့ၤ ဟဲမၤတၢ်ဒီးပှၤကညီဝံၤ, ပှၤဟ့ၣ်အီၤစ့ဖိတစဲးတမှဲၤ ပှၤဃၣ်အီၤ ပှၤတဲဆါအီၤ, အနီၢ်ကစၢ်န့ၣ်ဘၣ်စိလီၤခိၣ်ဒီးက့ၤလၢဟံၣ်န့ၣ်လီၤ. တုၤဒၣ်လဲာ်အနီၢ်ကစၢ်န့ၣ် ကသူၣ်ဘၣ်ဒိသးဘၣ်ဒိ ပှၤဆိကမိၣ်ဆံးအီၤ ပှၤတဲဆါအီၤဒ်လဲၣ်ဒ်လဲၣ်ဂ့ၤ, စီၤထံမူန့ၣ် အတၢ်အိၣ်မူပူၤန့ၣ် အဝဲတပာ်ဒ့ၣ်ပာ်ကမၣ်ပှၤကညီနီတဘျီဘၣ်. ဘၣ်မနုၤဃိလဲၣ်န့ၣ် သဝီသးပှၢ်န့ၣ် သိၣ်လိအီၤစးထီၣ်လၢအနီၢ်ဆံးခါတုၤလၢအဖိသၣ်ခွါတစုန့ၣ်လီၤ. စီၤထံမူဧၢ, နနီၢ်ကစၢ်န့ၣ် နကဘၣ်သ့ၣ်ညါလီၤသး, နမိၢ်တအိၣ်ပၢ်တအိၣ်ဘၣ်, အဃိန့ၣ် နကဘၣ်အိၣ်မူတီတီလိၤလိၤန့ၣ်လီၤ. ဒီးခဲအံၤနဖိသၣ်ခွါထီၣ်လံ ပှၤထံၣ်ဝဲဒၣ်လၢနက့ၢ်နဂီၤ နကူနကၤတၢ်လီၢ်လံၤဖီဃးဒီး ပှၤတနီၤနီၤကဆၢတဲာ်နၤ ကတဲဝဲဒၣ်လၢနၤ နကဲပှၤအၢပှၤသီ, နကဲဝဲဒၣ်ပှၤတဂ့ၤဘၣ်. သနာ်က့ပှၤသ့ၣ်တဖၣ်န့ၣ် တလိၣ်ပာ်ဒ့ၣ်ပာ်ကမၣ်ဝဲသ့ၣ်တဂ့ၤ. သဝီသးပှၢ်ဒီးမါန့ၣ် ကသိၣ်လိဝဲဒၣ်, ကတဲအီၤထီဘိန့ၣ်လီၤနီၤ. ဘၣ်တနံၤ ဖဲစီၤထံမူလဲၤမၤစၢၤဝဲဒၣ်ပှၤသဝီဖိဒၣ်လၢစံာ်ပျီပူၤဒီး အဝဲဟဲက့ၤနီၢ်ကစၢ်န့ၣ်လီၤဘှံးလီၤတီၤနီၤ. ဖဲန့ၣ်အခါ အဝဲဟဲက့ၤဝဲနုာ်လၢဟံၣ်ပူၤဒီး ထံၣ်ဝဲဒၣ်လၢသဝီသးပှၢ်အမါန့ၣ် ဟဲအိၣ်ခိးလၢဟံၣ်ပူၤထံဃီန့ၣ် အကစၢ်န့ၣ်ဖုးဘၣ်မၤအသးန့ၣ်လီၤ. ဒီးဖဲန့ၣ် အဝဲစံးဝဲဒၣ်သဝီသးပှၢ်အမါန့ၣ်လီၤ. ဒီးမုၢ်ဂၤ, နတၢ်အံၤနတတဲဆၢယၤနီတစဲးဘၣ်လဲၣ်, နဟဲဟးအိၣ်သကိးယၤ, မ့ၢ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်တမံၤမံၤဧါ. နမ့ၢ်တဲဆိယၤဒီး ယကဟဲက့ၤပှ့ၤယၤမးထံချီဆၢဖိမဒုဖိဒီးကဟ့ၣ်အီၣ်နၤ, န့ၣ်နမၤတၢ်တခါအံၤ ပတနီၢ်သူၣ်နီၢ်သးဒီးနီၤ. ဖဲန့ၣ်သဝီသးပှၢ်အမါန့ၣ်တဲဝဲဒၣ်စီၤထံမူန့ၣ်လီၤ. စီၤထံမူဧၢ, တမ့ၢ်ယၤန့ၣ်ဘၣ်, ယဟဲလၢနအိၣ်န့ၣ် ယအဲၣ်ဒိးဟဲဃ့နၤတၢ်မၤစၢၤတမံၤ. အခဲအံၤတယံာ်ဘၣ်န့ၣ် လၢပသဝီပူၤန့ၣ်နီၤ, ကၠိသရၣ်မုၣ် ကဟဲသီတဂၤ ဒီးပှၤလဲၤငါဝဲဒၣ်န့ၣ်လီၤ. ယဆိကမိၣ်သးပကတ့ထီၣ်န့ၢ်ဝဲဒၣ်အလီၢ်အကျဲလၢကၠိကပၤန့ၣ်လီၤ. ဒီးခဲခဲအံၤလၢသဝီပူၤန့ၣ် ပှၤတချုးနီတဂၤဘၣ်. ဒီးပှၤလၢအတ့ထီၣ်ဒၣ်ဒီးအသ့ဘၣ်မူးမူးနီၢ်နီၢ်တအိၣ်နီတဂၤယဲၢ်ဘၣ်. ယဆိကမိၣ်ယကမၢနလဲၤမၤမးနီၤ, သဝီသးပှၢ်အမါန့ၣ်ဟဲတဲအီၤ, မ့ၢ်နကချုးယဲၢ်ဧါ. ဖဲန့ၣ်စီၤထံမူန့ၣ်တဲအီၤ, ဒီးမုၢ်ဂၤပချုးဝဲ ယၤဒ်ယတၢ်မၤအိၣ်ဝဲလဲၣ်တဲဝဲ. တဘၣ်နီတမံၤဘၣ်, နမ့ၢ်မၢယလဲၤတ့ထီၣ်န့ၢ်ဝဲဒၣ်ကၠိသရၣ်မုၣ်အဟံၣ်န့ၣ် ယကလဲၤတ့ထီၣ်ဒၣ်ဝဲဖဲကၠိကပၤန့ၣ်လီၤမ့ၢ်ဧါ. ဖဲန့ၣ် သဝီသးပှၢ်အမါန့ၣ်တဲအီၤ, မ့ၢ်မ့ၢ်ဖဲကၠိကပၤန့ၣ်လီၤ, ယကမၢနတ့ထီၣ်ဖဲန့ၣ်. ခဲခဲယၤလူၤဃုပှၤကညီတဘၣ်နီတဂၤလၢၤဘၣ်. အဃိန့ၣ်နမၤစၢၤယၤဒ်နီၤ, သဝီသးပှၢ်အမါန့ၣ်ဟဲတဲအီၤ. ဖဲန့ၣ်စီၤထံမူန့ၣ် အၢၣ်လီၤဝဲဒၣ်သဝီသးပှၢ်အမါဒီးတဲဝဲဒၣ်, တဘၣ်နီတမံၤဘၣ်မုၢ်ဂၤ, နက့ၤအီၤ နက့ၤအီၤ, လၢဂီၤန့ၣ်ယကစးထီၣ်တ့ထီၣ်ဒၣ်ဝဲနီၤ. ဘၣ်မနုၤဃိလဲၣ်န့ၣ် လၢစီၤထံမူအသဝီပူၤန့ၣ်နီၤ, ပှၤလၢကသိၣ်လိတၢ်မူးမူးနီၢ်နီၢ်တအိၣ်ဘၣ်အဃိန့ၣ် အဝဲသ့ၣ်ဘၣ်လဲၤငါန့ၢ်ဝဲဒၣ်သရၣ်မုၣ်တဂၤနၤ. ဒီးဖဲန့ၣ်သရၣ်မုၣ်တဂၤအံၤ ကဟဲသိၣ်လိတၢ်လၢ စီၤထံမိၢ်သဝီပူၤန့ၣ်လီၤ. ဘၣ်ဆၣ်ဒီးလၢကၠိပူၤန့ၣ်နီၤ လီၢ်မံလီၢ်ဂဲၤတအိၣ်ဘၣ်အဃိန့ၣ် သဝီသးပှၢ်န့ၣ် ဆိကမိၣ်ဝဲဒၣ်လၢကတ့ထီၣ်န့ၢ်ဝဲဒၣ်ဟံၣ်ဖိတဖျၢၣ်, ဒီးပှၤလၢကတ့ထီၣ်န့ၣ်တအိၣ်နီတဂၤဘၣ်အဃိန့ၣ် သဝီသးပှၢ်အမါန့ၣ် ဟဲဃ့ဝဲဒၣ်တၢ်မၤစၢၤလၢစီၤထံမိၢ်အိၣ်ဒီး မၢဝဲဒၣ်စီၤထံမိၢ်န့ၣ် လဲၤတ့ထီၣ်ဝဲဒၣ် ဟံၣ်ဖိလၢ ကၠိသရၣ်မုၣ်တဂၤလၢကဟဲသိၣ်လိတၢ်လၢအဝဲသ့ၣ်သဝီပူၤန့ၣ်လီၤနီၤ. ပှၤမ့မ့ၢ်လၢမုၢ်ဂၤညါသိးအဖိခွါစီၤဖိထူဒီး ဆဲးကွၢ်သးလဲၤလိၤနီၤလၢသဝီပူၤန့ၣ်, ဆဲးကွၢ်သးလၢအီၤန့ၣ်ဒိၣ်ဒၣ်ဂ့ၤဒိၣ်ဒၣ်ဝါ, ဖံးလိမၤလိတၢ်ပတီၢ်ထီ, န့ၢ်ဘၣ်တၢ်ဖံးတၢ်မၤဂ့ၤဂ့ၤဝါဝါ ဒီးပှၤဆိကမိၣ်ဒိၣ်န့ၣ်လီၤနီၤ. တဖံးတၢ်မၤနီတမံၤ တနံၤတနံၤန့ၣ် ဟးတိၢ်ပျိၢ်လၢသဝီပူၤဒီးဟးဆဲးကွၢ်သးန့ၣ်လီၤ. ဒီးမ့မ့ၢ်လၢအမိၢ်မုၢ်ဂၤညါသိးဒီးလိၣ်တဲလၢၤဒံး မဲာ်သၣ်ချံကျိနါကျိယၤနီၤ ဆဲးကဖိထီၣ်ပၠးသးလၢသဝီသးပှၢ်မဲာ်ညါ ပှၤဂုၤပှၤဂၤသ့ၣ်တဖၣ်န့ၣ်မဲာ်ညါ, ပှၤတနီၤနီၤဒုးတၢ် တဲဃုာ်အီၤ, သနာ်က့တနီၤနီၤဒုး ကဲအီၤဂ့ၤမးနီၤ. ဒီးဘၣ်စီၤထံမိၢ်အဝဲလဲၤတ့ထီၣ်ဝဲဒၣ် ဟံၣ်လၢကၠိကပၤအခါန့ၣ်နီၤ လဲၤခူၣ်လီၤဝဲဒၣ်တၢ်ပူၤဒီးမၤလီၤဝဲဒၣ်ဟံၣ်ထူၣ်သ့ၣ်တဖၣ်န့ၣ် တဂၤလီၤ မတဂၤမးတမၤစၢၤအီၤဘၣ်နီၤ. အဝဲတ့ထီၣ်ဝဲဒၣ်ဒီးမၤဝဲဒၣ် မၤကဒံမၤကဒါဒီး ဘိးထီၣ်ဝဲဒၣ်ဟံၣ်ထူၣ်သ့ၣ်တဖၣ်န့ၣ်ဝံၤလံ. ဒီးလၢဟါလီၤခီတချုးလၢအဝဲက့ၤလၢဟံၣ်ဒံးဘၣ်အခါန့ၣ်, ဖဲန့ၣ်အဝဲဆိကမိၣ်ဝဲဒၣ်လၢကလဲၤပှ့ၤဝဲဒၣ် မ့ၢ်အီၣ်စၢ်တစဲးတမှဲး, ခဲကဲအဝဲသူၣ်လီၤတကွံဖိတခီဖိအိၣ်ယံၤနီၤလၢအဟံၣ်ကပိာ်ကပၤန့ၣ်. ဒီးဖဲအဝဲလဲၤဝဲနုာ်လီၤဝဲဒၣ်လၢစဲဘူးဒီးလဲၤပှ့ၤတၢ်အခါန့ၣ်, ဖဲန့ၣ် မုၢ်ဂၤလၢအဆါတၢ်တဂၤန့ၣ်နီၤ မုာ်လိာ်သးဒီးစီၤထံမူဒိၣ်မးန့ၣ်လီၤ. သ့ၣ်ညါလိာ်သးဒီးစီၤထံမူလၢနီၢ်ဆံးခါလံ. ဒီးစံးဝဲဒၣ်န့ၣ်လီၤ, စီၤထံမူဧၢ, ဒီးတနံၤညါအံၤန့ၣ် နလဲၤမၤအီၣ်ဒီးတၢ်ငါဖဲလဲၣ်နၤ. စီၤထံမူတဲအီၤ, မုၢ်ဂၤ, တနံၤညါအံၤ ယကလဲၤမၤအီၣ်တၢ်ငါန့ၣ်တဲတဂ့ၤ. ယလဲၤတ့ထီၣ်န့ၢ်ဝဲဒၣ်ကၠိသရၣ်မုၣ်အဟံၣ် တဲဝဲဒၣ် တယံာ်ဘၣ်န့ၣ် သဝီသးပှၢ်အမါန့ၣ်တဲဝဲဒၣ်လၢ အဝဲသ့ၣ်ကလဲၤငါန့ၢ်ဝဲဒၣ်ကၠိသရၣ်မုၣ်တဂၤ, မၢကဟဲသိၣ်လိလၢပသဝီပူၤန့ၣ်လီၤနီၤ. ပှၤမုၢ်ဂၤလၢအဆါတၢ်န့ၣ်တဲအီၤ, မ့ၢ်ဧါ, အဝဲနတၢ်န့ၣ်ထံဆးလီၤမုၢ်, ဒီးမ့ၢ်တနံၤညါနကမၤတၢ်မနုၤလီၤ. စီၤထံမူန့ၣ်တဲအီၤ, မုၢ်ဂၤ ဆိကမိၣ်သး ယကပှ့ၤဝဲဒၣ်မ့ၢ်အီၣ်စၢ်တဘိဝဲ, ယကက့ၤမၤလီၤဝဲဒၣ် ယတခီထူၣ်ဧါ ယတကွံထူၣ်သ့ၣ်တဖၣ်န့ၣ်နီၤ, မ့တမ့ၢ်တခီအသၣ်တဂ့ၤဘၣ်ဒီး အဝဲကပှ့ၤဝဲဒၣ်မ့ၢ်အီၣ်စၢ်လၢဂ့ၤဂ့ၤဘၣ်ဘၣ်ဒ်သိးပှၤသဝီဖိလၢကျိၣ်စ့အိၣ်သ့ၣ်တဖၣ်န့ၣ်တသ့ဘၣ်နီၤ, အဝဲပှ့ၤဝဲဒၣ်လၢပှ့ၤဘၣ်ဘၣ်ဖိနီၤ, ဒီးလၢပမ့ၢ်တဲလၢတၢ်ကတိၤလၢန့ၣ် ခီပညီလၢ မ့ၢ်အီၣ်စၢ်လၢအတဂ့ၤအါဘၣ်နီၤ. ဒီးဖဲန့ၣ်မုၢ်ဂၤတဂၤန့ၣ်တဲအီၤ, ဂ့ၤလံဂ့ၤလံ ယကမၤန့ၢ်နၤဒ်ထံမူနီၤ. စီၤထံမူန့ၣ်လီၢ်လီၤစ့ဝံၤ အဝဲယီၤထီၣ်ဝဲဒၣ် မ့ၢ်အီၣ်စၢ်ဒီးကဟဲက့ၤန့ၣ်လီၤ. သနာ်က့တချုးလၢဟဲက့ၤဒံးဘၣ်အခါန့ၣ် အိၣ်ဟိ ဖဲန့ၣ်ပိာ်မုၣ်အိၣ်တဂၤနၤ, ဟဲပှ့ၤတၢ်ဒီးကွၢ်စီၤထံမူတမုာ်နီတစဲးဘၣ်န့ၣ်လီၤနီၤ. ဖဲန့ၣ်အဝဲတဲဝဲဒၣ် စီၤထံမူ, နအံၤနတလိၣ်ဆဲးတရၣ်လီၤနသးတဂ့ၤ. နဆိကမိၣ်နလဲၤတ့ထီၣ်ကၠိလၢသရၣ်မုၣ်အဂီၢ်ဒီး ပှၤကဆိကမိၣ်ဒိၣ်နၤ ပှၤကတဲနၤန့ၣ်, နတၢ်အိၣ်မူန့ၣ် နကဲဖိၣ်ဃဲန့ၣ် နသ့ၣ်ညါလီၤနသးနီၤတဲဝဲ. ပှၤမ့ၢ်လၢစီၤထံမူတၢ် ဆိကမိၣ်လၢသးပူၤဒီး ပှၤတဂၤတဲယၤဒ်လဲၣ် မ့ၢ်ယလဲၤမၤကမၣ်တၢ်မနုၤလဲၣ်. ယတဃ့ကျိၣ်ဃ့စ့ဘၣ် ယမၤလၢယကစၢ်ကျိာ်ကကျါ နတဲယၤလဲၣ်ဘၣ်. စီၤထံမူန့ၣ်တကနၣ်ဃုာ်ဝဲဒၣ်ဘၣ်. ဝဲယီၤထီၣ်ဝဲဒၣ် အမ့ၢ်အီၣ်စၢ်တဘိန့ၣ်ဒီးက့ၤလၢဟံၣ်န့ၣ်လီၤ. ဖဲန့ၣ်အခါမုၢ်ဂၤလၢဆါတၢ်တဂၤနၢ်ဟူနၤ, တဲဝဲဒၣ်ယၤလဲၣ်န့ၣ်, ဖိဒိၣ်မုၣ်, နၤတဂၤအံၤ နတဲဆါစီၤထံမူယါန့ၣ်ဘၣ်လဲၣ်. စီၤထံမူန့ၣ်နသ့ၣ်ညါ တကဲပှၤကညီယါန့ၣ်ဘၣ်. ယၤန့ၣ်ယသ့ၣ်ညါအဂ့ၢ်နီၤ. စးလၢနီၢ်ဆံးခါတုၤလၢအဒိၣ်ဒီး လၢပသဝီတၢ်မ့ၢ်လီၤမၢ်တမံၤတမံၤ တၢ်မ့ၢ်ကဲထီၣ်သးတမံၤတမံၤ ပှၤဆိကမိၣ်ကမၣ်လၢအီၤန့ၣ်လီၤ. ဒီးမတဂၤမးဒုးနဲၣ်ဖျါထီၣ်ဝဲဒၣ်သဲၣ်သ့းတဘၣ်ဘၣ်. လၢန့ၣ်တဂၤဆီမ့ၢ်လီၤမၢ်ဒီး ပှၤတဲလၢစီၤထံမူလဲၤအီၣ်ဟုၣ်, လၢန့ၣ်တဂၤဆ့ကူဆ့ကၤမ့ၢ်လီၤမၢ်ဒီး ပှၤတဲလၢစီၤထံမူအီၣ်ဟုၣ်, ဒီးအဝဲသ့ၣ်တၢ်သူတၢ်သၣ်မ့ၢ်လီၤမၢ်ဒီး တဲလၢစီၤထံမူ, ဒီးယကစးသးမးဒ် ပှၤသ့ၣ်တဖၣ်လၢအတဲဝဲဒၣ်စီၤထံမူအီၣ်ဟုၣ်တၢ်န့ၣ် အဒုးနဲၣ်ဖျါထီၣ်ဝဲဒၣ်သဲၣ်သ့းအိၣ်တဂၤဂၤယါ, တအိၣ်နီတဂၤဘၣ်တမ့ၢ်ဧါ. ပှၤဖဲန့ၣ်ပိာ်မုၣ်တဂၤန့ၣ် ဘှ့ၣ်ပြါနီၤ. ဘၣ်မနုၤဃိလဲၣ်န့ၣ် မုၢ်ဂၤလၢအဆါတၢ်တဂၤသ့ၣ်ညါဝဲဒၣ်န့ၣ်လီၤ. လၢပှၤဆိကမိၣ်ကမၣ်ဝဲဒၣ်စီၤထံမူ, ဒီးစီၤထံမူန့ၣ် တအဲၣ်ဒိးမၤဘံဘူကၠီၤသၢသးဘၣ်အဃိန့ၣ် အဝဲတူၢ်ဆါသးယါန့ၣ်လီၤနီၤ. ဒီးခီဖျိလၢစီၤထံမူန့ၣ် အဝဲတတဲအါနီတမံၤဘၣ်အဃိန့ၣ် ပျဲတုၤပှၤတဲဝဲဒၣ်လၢအီၣ်ဟုၣ်ပှၤဆီအီၣ်ဟုၣ်ပှၤ တၢ်ဖိတၢ်လံၤပှၤတၢ်ဒိးတၢ်လၣ်ယါန့ၣ်နီၤ, ပှၤတနီၤနီၤဆိကမိၣ်ဝဲဒၣ်လၢစီၤထံမူန့ၣ် အီၣ်ဟုၣ်ဝဲဒၣ်နီၢ်ကီၢ်အဃိန့ၣ် အတသီၣ်တသဲဘၣ် အတဲတၢ်တဘူၣ်ဘၣ်န့ၣ်လီၤ. အနီၢ်ကီၢ်န့ၣ်တဘၣ်ဃးဘၣ်နီၤ. အနီၢ်ကီၢ်န့ၣ်တမ့ၢ်ဝဲဒၣ်စီၤထံမူဘၣ်န့ၣ်လီၤ. ဒီးလၢခံတနံၤ စီၤထံမူန့ၣ် သဝီသးပှၢ်န့ၣ်ဟဲတဲအီၤန့ၣ်လီၤ. မၤသးယါလဲၣ်စီၤထံမူဧၢ, နလဲၤတ့ထီၣ်ကၠိဖျၢၣ်န့ၣ်ဝံၤလံဧါ. စီၤထံမူန့ၣ်တဲအီၤ ပှၤသဝီသးပှၢ်ဝံၤလံ တဘၣ်အိၣ်ထီၣ်ယခိၣ်ဒၢလီၤ. လၢဂီၤန့ၣ် ယဒၢးထီၣ်ခိၣ်ဒၢးဝံၤလီၤနီၤ. ဂ့ၤလံဂ့ၤလံ, ဒီးနတ့ထီၣ်န့ၢ်ယၤ ဟံၣ်တဖျၢၣ်အံၤ နကဃ့ယၤလဲၣ်နီၤ သဝီသးပှၢ်န့ၣ်ကး. စီၤထံမူန့ၣ်တဲအီၤ အိ သဝီသးပှၢ် ယတဃ့နၤနီတပၢၤနီတသ့ဘၣ်. စးထီၣ်လၢယနီၢ်ဆံးအခါနလုၢ်ဒိၣ်ထီၣ်ယၤ, ဒီးခဲကဲအံၤ ယဖိသၣ်ခွါဒီး, ဒီးယအိၣ်မူဘၣ်န့ၣ် ယသးခုဒီးယစံးဘျုးနၤလံ. ယတဃ့နၤနီတဘၣ်ဘၣ်နီၤ. ဘၣ်မနုၤဃိလဲၣ် သီသီခါန့ၣ် သဝီသးပှၢ်န့ၣ် ဆိကမိၣ်လၢကဃ့ဆံးအါလဲၣ်, အနီၢ်ကီၢ်န့ၣ် သဝီသးပှၢ်န့ၣ် ဟ့ၣ်လီၤအီၤလၢထးလံနီၤ. ဖဲန့ၣ်သဝီသးပှၢ်န့ၣ်တဲအီၤ တသ့ဘၣ် တသ့ဘၣ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒ် နမၤတမံၤတမံၤဒ် အဘူးလဲကဘၣ်အိၣ်သၢနီၤ. နမၤကလီကလီန့ၣ်တပ့ၢ်ဘၣ်နီၤ. န့ၣ်စီၤထံမူတဲအီၤ တဘၣ်နီတမံၤဘၣ် တဘၣ်နီတမံၤဘၣ်, တလိၣ်ဟ့ၣ်ယၤတၢ်နီတမံၤတဂ့ၤ. ယသးခုလံလၢယမၤစၢၤဘၣ်နၤကဲအံၤ, ဒီးလီၤဂာ်ဝဲဒၣ်ဒ်သိးယက့ၤမၤဂ့ၤကၣ်ကဒါအံၤနၤန့ၣ်လီၤ. သဝီသးပှၢ်တဲကျးလီၤခိၣ်န့ၣ်နီၤနီၤ. ဒီးလၢခံတနံၤပျဲတုၤတၢ်ဆၢကတီၢ်ဘၣ်ဒီး စီၤထံမူန့ၣ်ဂဲၤဆၢထၢၣ်ဂီၤဂ့ၤမးနီၤ. မ့မ့ၢ်လၢသဝီသးပှၢ်ဒီးကတဲာ်ကတီၤထီၣ်ဘၣ်န့ၢ်အီၤ လၢ်သ့ၣ်တဖၣ်န့ၣ်လၢကဒၢးထီၣ်န့ၢ်ဝဲဒၣ်သရၣ်မုၣ်တဂၤန့ၣ်ဟံၣ်ခိၣ်န့ၣ်လီၤနီၤ. ဘၣ်ဆၣ်နီၤ မ့မ့ၢ်လၢသရၣ်မုၣ်တဂၤအံၤဒုး တဟဲဒံးဘၣ်နီၤ. ဒီးဖဲန့ၣ် စီၤထံမူန့ၣ်လဲၤဒၢးထီၣ်ဝဲဒၣ် ဟံၣ်ခိၣ်ဝံၤ နီၢ်ကစၢ်န့ၣ်မၤကဆှဲကဆှီဝဲဒၣ်ဟံၣ်ပူၤမူးမူးနီၢ်နီၢ်န့ၣ်လီၤနီၤ. ဒီးအခဲအံၤဟံၣ်တဖျၢၣ်လၢအဝဲတ့ထီၣ်ဝဲဒၣ်န့ၣ် ready လံနီၤ, လၢကဝၢ်နီၤအိၣ်ဝဲဒၣ်လၢအကိာ်ပူၤန့ၣ်. ဒီးဖဲန့ၣ်အခါဘၣ်ဝဲဒၣ်လၢသဝီသးပှၢ်န့ၣ်ဟဲဒီး သိလီၤသးဒီးစီၤထံမူန့ၣ်လီၤ. သဝီသးပှၢ်န့ၣ်စံးကွၢ်ဝဲဒၣ် ကွၢ်ကဒံကွၢ်ကဒါ တၢ်ဟးလီၢ်သ့ၣ်ကဆှဲကဆှီဂ့ၤမးနီၤ. ဝါ ထံၣ်ဝဲဒၣ်စီၤထံမူန့ၣ်တ့ထီၣ်ဟံၣ်ကနၣ်. ဖဲန့ၣ်တဲဘၣ်စီၤထံမူ, နၤတဂၤအံၤပှၢ်, ယကဘၣ်တဲနၤယၤလဲၣ်နီၤ. ဖးလီၤပတြၢၤညါ, ဟံၣ်တဖျၢၣ်နတ့ထီၣ်တဂၤလီၤ နကွၢ်တၢ်မၤဒ်, တၢ်ဟးလီၢ်သ့ၣ်ဂ့ၤဂ့ၤမး, ဟံၣ်ပူၤန့ၣ်ကဆှဲကဆှီ. ဖဲန့ၣ်အဝဲဖီၣ်ဝဲဒၣ်ဝဲစီၤထံမူစ့ဒီး အစုဒ့ဒီး အဝဲဟ့ၣ်လီၤဝဲဒၣ်စ့န့ၣ်လီၤ. စီၤထံမူဒုးမၤဘၣ်နီၤ. အဝဲတဲဝဲဒၣ်သဝီသးပှၢ်, တလိၣ်မၤကဲတဂ့ၤ. ယတဲနၤလၢမဟါကလံၤတမ့ၢ်အီၤ, ယတဃ့နၤစ့နီတဘၣ်ဘၣ်. ဖဲန့ၣ်စီၤထံမူန့ၣ်နီၤ အဝဲတဟံးဝဲဒၣ်ဘၣ်. မ့မ့ၢ်လၢသဝီသးပှၢ်ဒၣ်တဲအီၤ, စီၤထံမူဧၢနီၤ, တၢ်လၢပကဲထီၣ်ပှၤကညီန့ၣ် ပတဘၣ်မၤယါန့ၣ်ဘၣ်. ပမၤတၢ်တမံၤတမံၤန့ၣ် ကဘၣ်အိၣ်ဒီးအဘူးအလဲ, အဃိန့ၣ်နတူၢ်လိာ်, တလိၣ်အါနၢ်ယၤတဂ့ၤ. အံၤန့ၣ်ယဟ့ၣ်နၤန့ၣ်လီၤ. ယဟ့ၣ်နၤတမ့ၢ်ဝဲဒၣ်လၢနဟဲတ့ဟံၣ်ခါအံၤအဃိဘၣ်. ယဟ့ၣ်နၤန့ၣ် ခီဖျိလၢနကဲဝဲဒၣ်ပှၤတဂၤလၢ အိၣ်မူတီတီလိၤလိၤ ဒီးနကဲဝဲဒၣ်ပှၤတဂၤလၢအနၢ်လိၤ, တမၤတၢထီၣ်တၢလီၤတၢ်ဘၣ်, တသူၣ်ဟ့ၣ်သးဟ့ၣ်ပှၤဂုၤပှၤဂၤဘၣ်. ဒီးယဟ့ၣ်နၤန့ၣ်လီၤ. ဖဲစီၤထံမူန့ၣ်မၤဘၣ် အဝဲဟံးဘၣ်ဝဲဒၣ်လီၤပာ်ဃာ်ဝဲဒၣ်ဃဲ. မ့မ့ၢ်လၢသဝီသးပှၢ်ဒီးအမါန့ၣ်နီၤ, အဝဲသ့ၣ်ဒီမါဝၤခံဂၤပှၢ်တဘျီညါသးခုဒၣ်, တဲဝဲဒၣ်ကိးညါလၢပဒိးန့ၢ်ဘၣ်ဝဲဒၣ်စီၤထံမူန့ၣ်လီၤ. မ့တမ့ၢ်ဘၣ်ဒီး ကၠိသရၣ်မုၣ်ဂၤန့ၣ်မ့ၢ်ဟဲဒီးတၢ်လီၢ်တၢ်ကျဲမ့ၢ်တအိၣ်ဘၣ်ဒီး ပကဘၣ်မၤယါလဲၣ် ပတသ့ၣ်ညါဘၣ်န့ၣ်လီၤနီၤ. ဒီးမ့မ့ၢ်လၢသဝီပူၤနီၤ, ဖဲန့ၣ်တၢ်ဟူထီၣ်သါလီၤနၤဧၢ, တၢ်ဟူထီၣ်သါလီၤယါလဲၣ်န့ၣ်, ပှၤတနီၤနီၤ အဆီလီၤမၢ်လီၤလံ, တနီၤနီၤအကျီၢ်လီၤမၢ်ထီၣ်ဆိဒံး, တနီၤနီၤဒီးအသူၣ်လီၤဘၣ်အါတကွံမဒုအတၢ်သၣ်သ့ၣ်တဖၣ်န့ၣ် လီၤမၢ်လၢာ်ကၠီ. ဖဲန့ၣ်အခါပှၤဝဲဆိကမိၣ်လၢစီၤထံမူနၤ, မ့ၢ်လၢစီၤထံမူဒုးတၢ်သ့ၣ်ညါနီတမံၤဧါ, တကျဲခိၣ်ကျဲခံနီတမံၤ, တနံၤဒီးတနံၤလၢအခိၣ်နူာ်ပူၤန့ၣ် ဘၣ်ဖံးတၢ်မၤတၢ် ဒီးဆၢကတီၢ်ဖဲပှၤသဝီဖိသ့ၣ်တဖၣ်အံၤ အတၢ်ဖိတၢ်လံၤလီၤမၢ်အခါန့ၣ်နီၤ စီၤထံမူန့ၣ် တလဲၤနီတကၠိ, ဟဲတ့ထီၣ်ဝဲဒၣ်ဟံၣ်. အဃိန့ၣ် ပှၤတနီၤဟဲလၢသဝီသးပှၢ်အိၣ်ဒီး တဲဝဲဒၣ် သဝီသးပှၢ်ဧၢ ခဲကဲယကျီၢ်တလုလီၤမၢ် စီၤထံမူန့ၣ် ကဘၣ်အီၣ်ဟုၣ်ဒီးကဘၣ်လဲၤဆါဝဲဒၣ်. သဝီသးပှၢ်တဲ ဟါ နတဲယၤလဲၣ် နတၢ်န့ၣ်လီၤမၢ်ဆံးလီၤ. ဒီးဖဲမဟါတဟါန့ၣ်လဲၣ်, ဒီးလီၤမၢ်လၢဂီၤခီမ့ၢ်ဟါလီၤခီလီၤ လၢဂီၤခီ, ဒီးလၢဂီၤခီနလဲၤတဲစီၤထံမူဘၣ်ဝဲလဲၣ်. စီၤထံမူန့ၣ် အခဲအံၤဟဲတ့န့ၢ်အဟံၣ်ဝံၤဖဲမဟါတဟါလီၤ. ဒီးလၢတနွံမဟါဂ့ၤတနွံအတီၢ်ပူၤန့ၣ် စီၤထံမူန့ၣ် စးထီၣ်မၤတၢ်လၢဂီၤခီ 6 နၣ်ရံၣ်တုၤလၢဟါလီၤခီ 6 နၣ်ရံၣ်, နတဲလၢစီၤထံမူအီၣ်ဟုၣ်ဒီးဘၣ်ဝဲလဲၣ်နီၤ သဝီသးပှၢ်တဲ. ဖဲန့ၣ် ပှၤတဂၤလၢဟဲတဲဝဲဒၣ်သဝီသးပှၢ်န့ၣ် ကၠီၣ်ထံသးလၢ ဒီးအိၣ်ဒီးကၠိဖိလၢဝဲဂၤဟဲဒီးလံ. သဝီသးပှၢ်ဧၢ ယတကွံတခိၣ်ဒီး အသၣ်ဘိကမံလံ ယဆိကမိၣ်သး ယကကျီလၢဂီၤဒီး ယလဲၤကွၢ်ဒီးလၢမုၢ်ဆါခါ ယတၢ်လီၤမၢ်, အါ တၢ်မၤတခိၣ်အံၤဒ် ကဘၣ်မ့ၢ်ဝဲဒၣ်စီၤထံမူလီၤ ကဘၣ်အီၣ်ဟုၣ် ယကဘၣ်လဲၤစံးကွၢ်လၢဟံၣ်ပူၤဒ် တကွံတၢ်ကဘၣ်အိၣ်ဒၣ်ဃီတဲဝဲ. သဝီသးပှၢ်ဒီးအမါန့ၣ် ဂဲၤဆၢထၢၣ်တဲဒၣ်, နသုတဒူၣ်အံၤ နသုဟးတဲကျီတဂ့ၤ သဲၣ်သ့ၣ်အိၣ်ဧါ ဖဲလဲၣ်နတဲမ့ၢ်ယၤဒ်, နသုတဲလီၤမၢ်လၢမုၢ်ဆါဃီဒီး ယၤဒီးယမါန့ၣ် ပမၢဝဲဒၣ်စီၤထံမူတ့ထီၣ်န့ၢ်ဝဲဒၣ် သရၣ်မုၣ်ဟံၣ်ဒီး စီၤထံမူတလဲၤနီတကၠိဘၣ်. နသုဟးတဲကျီယဲဒ် သဝီသးပှၢ်န့ၣ် ဃးဝဲသ့ၣ်ဒီး နီၣ်က့ၤဝဲဒၣ်ဝဲသ့ၣ်န့ၣ်လီၤနီၤ. ဝံၤဘျီန့ၣ် သဝီသးပှၢ်န့ၣ် လဲၤဟးဝဲဒၣ်လၢစီၤထံမူဟံၣ်ဒီး လဲၤဆ့ၣ်နီၤတဲအိၣ်သကိးတၢ်ဒီးန့ၣ်လီၤ. ဒီးစီၤထံမူဧၢ, အခဲခဲအံၤလၢသဝီပူၤန့ၣ် သဝီဖိသ့ၣ်တဖၣ်န့ၣ် အကျီၢ်လီၤမၢ် ဆီလီၤမၢ်နီၤ, အတၢ်သူၣ်တၢ်သးသ့ၣ်တဖၣ်န့ၣ် လီၤမၢ်ဒီး အဝဲသ့ၣ်တဲလၢနၤန့ၣ်လီၤ. ဒီးယအဲၣ်ဒိးဟ့ၣ်ပလီၢ်နၤတၢ်တမံၤ တဲဝဲ. ပှၤဂုၤပှၤဂၤသ့ၣ်တဖၣ်န့ၣ် မ့ၢ်တဲဝဲဒၣ်လၢနၤသနာ်က့န့ၣ် ယၤဒ်ယနာ်အီၣ်နၤ ဒီးယမါစ့ၢ်ကီးနာ်အီၣ်နၤန့ၣ်လီၤ. ပနာ်လၢတမ့ၢ်နၤဘၣ်. ဒီးပှၤမ့ၢ်တဲနၤန့ၣ်ဒီး တဲဆၢအဝဲသ့ၣ်တဂ့ၤ, သူၣ်ဟ့သးထီၣ်အဝဲသ့ၣ်တဂ့ၤနီၤ. စီၤထံမူန့ၣ်ကျဲကျါလီၤ ကိးသနာ်က့လၢအသးကပူၤဒီး သူၣ်ဝဲဒၣ်တမုာ်အါဘၣ်နီၤ. ဒီးခဲကဲအသးနံၣ်န့ၣ် ဘိးထီၣ်ဘးလၢ 30 လံ. အဝဲလူၤဃ့အဲၣ်ပိာ်မုၣ်တန့ၢ်နီတဂၤဘၣ်လၢသဝီပူၤန့ၣ် တၢ်ပှၤအဲၣ်အီၤကဲဝဲလဲၣ်နီၤ. ဆ့ကူဆ့ကၤတဘ့ၣ်လီၢ်လီၤ, မိၢ်ပၢ်တအိၣ်, ဒီးဟံၣ်ဃီဒီးဟံၣ်လီၢ်လံၤ. ပိာ်မုၣ်သ့ၣ်တဖၣ်န့ၣ် ဆိကမိၣ်မ့ၢ်အဲၣ်ဒိးလီၤမဲာ်ဆှးယ့ၣ်, ဒီးစီၤထံမူန့ၣ် လုၢ်အီၣ်လုၢ်အီဝဲသ့ၣ်တသ့ဘၣ်ဒီး လၢခံကတၢၢ်အဝဲသ့ၣ်န့ၣ်နီၤ ဘၣ်တူၢ်တၢ်မဲာ်ဆှးအဃိန့ၣ် မတဂၤမးအဲၣ်အီၤတကဲဘၣ်န့ၣ်လီၤ. မ့မ့ၢ်လၢသဝီသးပှၢ်ဒီး ဟ့ၣ်ဂံၢ်ဟ့ၣ်ဘါအီၤထီဘိန့ၣ်လီၤနီၤ. ဒီးလၢခံတနံၤ စီၤထံမူန့ၣ်နီၤ, အဝဲလဲၤဟးလိာ်ကွဲဝဲဒၣ်လၢသဝီပူၤဒီး ပှၤသဝီဖိသ့ၣ်တဖၣ်န့ၣ်နီၤ, ကိးလၢတၢ်ဟုၣ်တၢ်ဘျၣ်နီၤ, ဖိၣ်ဃဲ, မိၢ်တအိၣ်ပၢ်တအိၣ် ပှၢ်ဝဲတဲဆါအီၤရၣ်. စီၤထံမူန့ၣ်ဆိလီၤခိၣ်ဃဲဒီးလဲၤ. ဖဲန့ၣ်အခါ အဝဲလဲၤတိလိာ်သးလၢမုၢ်ဂၤညါသိးအဖိခွါစီၤဖိထူန့ၣ်လီၤ. ဖိထူန့ၣ်တဲဝဲ, ထံမူ, မၤသးဒ်လဲၣ်နဒၣ်အံၤ, လၢဂီၤယကမၢနဟဲမၤတၢ်လၢယကရၢၢ်ပူၤထံကသ့ဧါနီၤ. စီၤထံမူတဲအီၤ ဒီးနကမၢယမၤမလီၤ. လၢဆိနၤ ယကမၢနဖျးန့ၢ်အဟီၣ်ခိၣ်ဧါ, ယကမၢယမိၢ်သူၣ်လီၤန့ၢ်အပဲလိ ဖဲဟံၣ်ကပၤအံၤတဲဝဲ. စီၤထံမူန့ၣ်တဲအီၤသ့, လၢဂီၤမ့ၢ်ဧါ, လၢဂီၤ. ဖဲန့ၣ် ပျဲတုၤတၢ်ဆၢကတီၢ်ဘၣ်ဒီးစီၤထံမူန့ၣ်ဟဲလံ, ဟဲလၢမုၢ်ဂၤညါသိး အဝဲဒၣ်ကရၢၢ်ပူၤန့ၣ်လီၤ. မ့ၢ်လၢမုၢ်ဂၤညါသိးတၢ်တကျၢၤတၢ်ခိၣ်တၢ်ခံနီတမံၤ. စီၤထံမူဟဲဝဲလီၤလၢကရၢၢ်ပူၤ ထံဂီၤဝဲဆိကမိၣ်သးလၢစီၤထံမူဟဲအီဟုၣ်တၢ်, မုၢ်ဘှၢ်ကံကိးပသူဝဲဒၣ်လၢကလုၢ်ဖးဒိၣ်န့ၣ်လီၤ, တရၣ်, တၢ်ဟုၣ်ဟဲလံနီၤ, စီၤထံမူ စီၤထံမူလၢအံၤ, ဟဲဝဲန့ၣ်လီၤ အီဟုၣ်ဒၣ်လၢယကရၢၢ်ပူၤ. မ့မ့ၢ်လၢစီၤထံမူဒုးဆီၣ်တံၢ်သးလၢ တမုၢ်ဂၤညါသိးတဂၤအံၤဒ်လဲၣ်နၤ, မဟါဂုၢ်နဖိခွါစီၤဖိထူမ့ၢ်ယဟဲဖျးတၢ်လၢနကရၢၢ်ပူၤဒီး အမၢနသူၣ်လီၤန့ၢ်အီၤပဲလိ, ဒီးခဲကဲအံၤ ယဟဲဝဲန့ၣ် နတဲယၤလၢတၢ်ဟုၣ်, တမ့ၢ်ဘၣ် နတၢ်အံၤတပ့ၢ်ဘၣ်နီၤ. မုၢ်ဂၤညါသိးတဲအီၤ အမ့ၢ်အီၤ, ဖဲန့ၣ်အဝဲကိးကၠိဝဲဒၣ်ဖိခွါစီၤဖိထူန့ၣ်လီၤ. ဖိထူ ဖိထူတဲဝဲ, နဟဲလၢအံၤထံၣ်, နမၢဝဲဒၣ်စီၤထံမူန့ၣ်ဟဲမၤတၢ်လၢပကရၢၢ်ပူၤဧါ. စီၤဖိထူတဲအီၤ မ့ၢ်မ့ၢ် ယမၢဟဲမၤတၢ်မ့ၢ်, ဒီးယတအဲၣ်ဒိးဖျးတၢ်ဘၣ်တဲဝဲ, နမၢယဖျးတၢ်လၢကရၢၢ်ပူၤ ယမၤဃုာ်မုာ်ဝဲလဲၣ်, ဝဲပအိၣ်ကၠိ ပဖျိထီၣ်ပတီၢ်ထီ, တၢ်မၤကဲအံၤတကြၢးတဝးဘၣ်နီၤ. ဖိခွါစီၤဖိထူန့ၣ် တအဲၣ်ဝဲဒၣ်မိၢ်ဝဲန့ၣ်လီၤ. ဖဲန့ၣ်အမိၢ်ဒၣ်တၢ်အဲၣ်ဘၣ်ဝဲဒၣ်ဖိခွါအဃိန့ၣ် တဘၣ်နီတမံၤဧါ ဖိခွါမံၤန့ၣ်န့ၣ် ယကငါဒၣ်ဝဲနီၤ. ကၠီဒၣ်စီၤထံမူ, နလဲၤဖျးဟီၣ်ခိၣ်တခါန့ၣ် ဆိကမိၣ်နကဃ့ယၤဆံးအါလဲၣ်. စီၤထံမူန့ၣ်တဲအီၤန့ၣ်လီၤနီၤ. မုၢ်ဂၤန့ၣ်ဟ့ၣ်လီၤယၤကဲအံၤကဲအံၤဘၣ်လံ. ဖဲန့ၣ် မုၢ်ဂၤညါသိးတၢ်ဘၣ်လဲၤတၢ်အိၣ်, အဝဲထုးထီၣ်ဝဲဒၣ်စ့ဒီးဟ့ၣ်လီၤဝဲဒၣ်စီၤထံမူဒီး, ဖဲန့ၣ်စီၤထံမူန့ၣ်ဖျးဝဲဒၣ်ဟီၣ်ခိၣ်န့ၣ်နီၤ. မၤလီၤကရဲဝဲဒၣ်ဝံၤလီၤန့ၣ် တဲဝဲဒၣ်ဖိထူန့ၣ်လီၤ. ဖိထူဧၢ, ခဲအံၤန့ၣ် ယဖျးန့ၢ်နၤဟီၣ်ခိၣ်ဝံၤလံ. ဒီးနပဲလိချံအိၣ်ဧါ, နပဲလိချံသ့ၣ်တဖၣ်န့ၣ် မ့ၢ်အိၣ်ဒီးနဟဲကၠီၤန့ၢ်ယၤ ယကသူၣ်လီၤနၤတဘျီဃီနီၤ. ပှၤသးဂ့ၤဂ့ၤမးနီၤ စီၤထံမူန့ၣ်. အနီၢ်ကီၢ်န့ၣ် အမ့ၢ်ဖျးဝဲဒၣ်ဟီၣ်ခိၣ်ဝံၤ အမ့ၢ်က့ၤလၢဟံၣ်န့ၣ်ဝံၤလီၤ. သနာ်က့ အဝဲသ့ၣ်ညါဝဲဒၣ်လၢ မုၢ်ဂၤညါသိးအဖိခွါစီၤဖိထူန့ၣ် သူၣ်လီၤတၢ်တမုာ်ဘၣ်အဃိန့ၣ် အဆိကမိၣ်ဝဲဒၣ်လၢကမၤစၢၤဝဲဒၣ်နီၤ. ဝဲမ့မ့ၢ်လၢဖိထူဒ်သးခုရၣ်ယၤနီၤ. ပျဲတုၤပှၤတဲအီၤလၢပှၤကသူၣ်လီၤန့ၢ်ပဲလိချံထံဃီန့ၣ် ကရီက့ၤဝဲန့ၣ်လီၤလၢဟံၣ်ပူၤထံဃီန့ၣ်နီၤ. က့ၤဟံးန့ၢ်ဝဲဒၣ်ပဲလိချံသ့ၣ်တဖၣ်န့ၣ်ဒီး မၢဝဲဒၣ် စီၤထံမူန့ၣ်သူၣ်န့ၢ်အီၤန့ၣ်လီၤ. မ့ၢ်ဒ်စီၤထံမူဒ်သူၣ်လီၤဘၣ်ဝဲဒၣ် သူၣ်ဝဲဒၣ်ဂ့ၤမးနီၤ တဂ့ၤတဂ့ၤလိာ်တံၢ်. ဝံၤလီၤန့ၣ်လၢဟါလၢခီ စီၤထံမူန့ၣ် အဝဲက့ၤဝဲဒၣ်လၢဟံၣ်န့ၣ်လီၤနီၤ. မ့မ့ၢ်လၢမုၢ်ဂၤညါသိးဒ်ဟဲက့ၤတုၤလၢဟံၣ်ထံဃီန့ၣ် တဲဝဲဒၣ်ဖိခွါန့ၣ်လီၤ. ဒီးဖိခွါ, စီၤထံမူဖျးဟီၣ်ခိၣ်ဝံၤလံ နသူၣ်လီၤတၢ်ချံသ့ၣ်တဖၣ်န့ၣ်ဝံၤလံဧါ. ဖဲန့ၣ်ဖိခွါဖိထူန့ၣ်တဲအီၤ မိၢ်ဝံၤဝဲတဲဝဲ, ယသူၣ်လီၤဝံၤလၢ စီၤထံမူဖျးဟီၣ်ခိၣ်ဝံၤလံ. အနီၢ်ကီၢ်န့ၣ် တမ့ၢ်အီၤဘၣ်နီၤ အဝဲတဲလံဝဲဒၣ်မိၢ်န့ၣ်. အမိၢ်န့ၣ်တဲဒၣ် ပှၤဖိခွါနၤတဂၤအံၤထံဆါလီၤနီၤ. တၢ်အံၤမးယဖိခွါတဲဝဲ. ဝံၤလီၤန့ၣ် အဝဲသ့ၣ်ဒီဖိမိၢ်ခံဂၤဖီဒၣ်တ့ၢ်အီၣ်ဒၣ်ဒီး ဆၢကတီၢ်ဘၣ်ဒီးမံဝဲဒၣ်န့ၣ်လီၤ. ဒီးလၢခံတနံၤ စီၤထံမူန့ၣ် အဝဲလဲၤမၤအီၣ်ဒီးတၢ်ငါလၢသဝီပူၤဒီး ဖဲအဝဲဟဲက့ၤလၢဟံၣ်အခါန့ၣ်နီၤ, အဝဲတိၢ်လိာ်သးလၢသဝီသးပှၢ်, သဝီသးပှၢ်န့ၣ် အဝဲနီၣ်ထီၣ်ဝဲဒၣ်ဒီးအကါလီၢ်လံၤဖီဃးတခိၣ်န့ၣ်ဒီး ဟးက့ၤဝဲဒၣ်လၢဝ့ၢ်ပူၤနၤဧၢနီၤ. ဖဲန့ၣ်စီၤထံမူန့ၣ် စံးဝဲဒၣ်သဝီသးပှၢ်န့ၣ်လီၤ. သဝီသးပှၢ်ဧၢ, လၢမဟါတနွံနမၢယလဲၤကျီန့ၢ်နၤနီၣ်လၢနကရၢၢ်လၢဝဲတဖျၢၣ်အပူၤန့ၣ် ယလဲၤမၤဝံၤလံနီၤ. သဝီသးပှၢ်န့ၣ်တဲအီၤ ဂ့ၤလံဂ့ၤလံ. ဖဲန့ၣ်အခါလၢကါလီၢ်ခံန့ၣ် အိၣ်ဝဲဒၣ်ဒီးပိာ်မုၣ်တဂၤ ဒိၣ်တၢ်ဂ့ၤဂ့ၤမးနီၤ. မ့ၢ်တူၢ်ဖိသူသူဖိ, ဒိၣ်တၢ်ဘျၢဘျၢဖိ ဖံးညၣ်ဝါဝါဖိန့ၣ်လီၤ. ဒီးပိာ်မုၣ်တဂၤန့ၣ်ဒုးကဲဝဲဒၣ်ကၠိသရၣ်မုၣ်တဂၤလၢ ကဟဲသိၣ်လိတၢ်လၢစီၤထံမူအသဝီပူၤန့ၣ်လီၤနီၤ. ဖဲစီၤထံမူထံၣ်အီၤတခါန့ၣ် စီၤထံမူကွၢ်ထံဃီန့ၣ် အ့ၣ်ဘၣ်န့ၢ်ဝဲဒၣ်သးဂ့ၤမးနီၤ. ပိာ်မုၣ်တဂၤအံၤဒုး ကွၢ်တၢ်မၤဒ် ခိၣ်သၣ်ဂံၢ်ဆူၣ်သူသူထီထီဖိ, မဲာ်တူၢ်သူသူ, ထးခိၣ်လီၤအဲၣ်ညၣ်ဝါဝါဖိ, ကွၢ်ဂ့ၤညါနီၤ အဝဲဆိကမိၣ်လၢသး, ဖဲန့ၣ်ဂၤသဝီသးပှၢ်န့ၣ်ဒီး, စီၤထံမူ အအံၤလၢအံၤ, အံၤနကဲဝဲဒၣ်သရၣ်မုၣ်တဂၤလၢ ပလဲၤငါအီၤဒီးပမၢဟဲသိၣ်လိလၢပသဝီပူၤန့ၣ်လီၤ. ဒီးနထံၣ်အံၤနကွၢ်နီၣ်ဃာ်နီၤ. ဖဲန့ၣ် သရၣ်မုၣ်ဒီး ကွၢ်လီၤလၢစီၤထံမူအိၣ်ဒီးတဲဝဲ, သးခုဒိၣ်မးလၢထံၣ်ဘၣ်နၤနီၤ ထံမူနီၤ. အဝဲကိးမံၤလီၤသရၣ်မုၣ်အကိး, သနာ်က့စီၤထံမူန့ၣ် တစးဝဲဒၣ်ကၠိသရၣ်မုၣ်ဒၣ်တမံၤဘၣ်နီၤ. မ့မ့ၢ်ကိးဝဲကျဲၤကျါလီၤခိၣ်ဒီး ဆိလီၤခိၣ်ဒီး ကစၢ်န့ၣ်တူၢ်ဘၣ်ဝဲဒၣ်မဲာ်ဆှးအံၤနီၤ. လၢတုၤထံၣ်ဘၣ်ဝဲဒၣ်ကၠိသရၣ်မုၣ်တဂၤအံၤဒီး အတၢ်အိၣ်မူဝဲဒၣ်တထံၣ်ဘၣ်ပိာ်မုၣ်ကဲနီတဘျီနီၤ. ထံၣ်ဘၣ်ဝဲဒၣ်တတၢတဘျီအဃိန့ၣ် အနီၢ်ကစၢ်န့ၣ် ကွၢ်ဝဲဒၣ်ဂ့ၤမး, ဘၣ်ဆၣ်ဒီးတဲဖျါတဘူၣ်ဘၣ်နီၤ. ဖဲန့ၣ်တဲဝဲဒၣ် သဝီသးပှၢ်န့ၣ် သဝီသးပှၢ်ဧၢ, ဒီးနတၢ်အံၤ ယဘၣ်လဲၤပိာ်နခံ ဘၣ်လဲၤမၤစၢၤနၤ ယဲကၠီၤလီၤထၢၣ်ကၠီၤလီၤမၢ်မဒုဧါန့ၣ်. အသဝီသးပှၢ်တဲဒီး တလိၣ်ဘၣ်တလိၣ်ဘၣ်, ခဲကဲမုၢ်ဘိကလီၤနုာ်လံအဃိန့ၣ် နက့ၤအိၣ်ဘှံးအိၣ်သါအီၤ, ယကလဲၤဆှၢဝဲဒၣ် ကၠိသရၣ်မုၣ်ဒၣ်ဝဲနီၤ. ဒီးဖဲန့ၣ်စီၤထံမူန့ၣ်က့ၤဝဲဒၣ်လၢဟံၣ်န့ၣ်လီၤ. မ့မ့ၢ်လၢသဝီသးပှၢ်တဂၤတလဲၤဆှၢဝဲဒၣ်ကၠိသရၣ်မုၣ်လၢ ယဲကၠိသရၣ်မုၣ်ဟံၣ်ဖျၢၣ်န့ၣ်ဘၣ်, က့ၤကိးဆူဝဲဒၣ်လၢဟံၣ်ဒီးက့ၤ ဒုးအီၣ်ဒုးအီဝဲဒၣ်ထံချီဖိမဒုဖိ, ဒီးမၢဝဲဒၣ်အမါန့ၣ်ဖီယၢၤဝဲဒၣ်န့ၣ်လီၤနီၤ. သဝီသးပှၢ်န့ၣ်တဲအီၤ, ကၠိသရၣ်မုၣ်ဧၢ, မ့ၢ်ဂ့ၤပှၤတဂၤလၢ နထံၣ်န့ၣ်နီၤ, တလီၤဆီဒီးကဲဝဲဒၣ်ယဖိခွါဘၣ်န့ၣ်လီၤ. ဒီးပကိးဝဲဒၣ်မံၤလၢစီၤထံမူ ယဆိကမိၣ်ဒ်နသ့ၣ်ညါလံ. အီၤန့ၣ် အမိၢ်ပၢ်သံသဒၣ်ကွံာ်အီၤလၢအနီၢ်ဆံးခါလံ. ဒီးအဘူးတံၢ်ဆွေမျိုးဒီးတအိၣ်နီတဂၤဘၣ်, အမုၢ်အဖါတံၢ်သ့ၣ်တဖၣ်ဒီးကနၣ်ဃုာ်အီၤဘၣ်နီၤ, ဒီပုၢ်ဝဲၢ်တအိၣ်နီတဂၤဘၣ်. ဒီးယၤဒီးယမါန့ၣ် ပသးကညီၤဘၣ်အီၤအဃိန့ၣ်နီၤ, ပကွၢ်ထွဲက့ၤအီၤ, ဒီးပလုၢ်ဒိၣ်ဒီးခဲကဲဖိသၣ်ခွါထီၣ်လံ. ဒီးအနီၢ်ကစၢ်န့ၣ် နကွၢ်ယၤန့ၣ်လီၤ တဲဝဲ, ကူကၤတၢ်ဘၣ်အၢဘၣ်သီသနာ်က့ ဟးလူၤမၤစၢၤဝဲဒၣ်ပှၤသဝီဖိလၢသဝီပူၤ, ဒီးမၤစၢၤပဒီမိၢ်ဝၤခံဂၤအံၤ, ဒီးပှၤတနီၤနီၤဆိကမိၣ်ဆံးအီၤတဲဆါအီၤရၣ်နီၤ. ဖဲန့ၣ်ကၠိသရၣ်မုၣ်တဂၤကနၣ်ဝဲဒၣ် စီၤထံမူအဂ့ၢ်အကျိၤဒီးထုးန့ၢ်သူၣ်သးအံၤနီၤ, အဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. ပှၤတဂၤလၢအမိၢ်ပၢ်ပာ်တ့ၢ်ကွံာ်အီၤ, ဒီးပှၤဆိကမိၣ်ဆံးအီၤစးလၢအနီၢ်ဆံးခါတုၤလၢအဒိၣ်ဒီး ပှၤဆိကမိၣ်ကမၣ်အီၤ, ဒီးဘၣ်မနုၤဃိအတဟးအိၣ်လၢတၢ်လီၢ်အဂၤဘၣ်လဲၣ်, ဒီးဘၣ်မနုၤဃိအတသူၣ်ဟ့သးဟ့ဝဲဒၣ်ပှၤသ့ၣ်တဖၣ်လၢကွၢ်အီၤတမုာ်ဘၣ်န့ၣ်လဲၣ်. အဝဲအဲၣ်ဒိးသ့ၣ်ညါအါထီၣ်ဝဲဒၣ်အံၤ, ဘၣ်ဆၣ်ဒီးတစးဝဲဒၣ်သဝီသးပှၢ် လၢတုၤကၠိသရၣ်မုၣ်အီၣ်မ့ၤအီထံဝံၤ သဝီသးပှၢ်ဒီးအမါန့ၣ် လဲၤဆှၢအီၤလၢဟံၣ်ဖိတဖျၢၣ်လၢစီၤထံမူတ့ထီၣ်ဝဲဒၣ်န့ၣ်လီၤ. ပှၤန့ၣ်ကၠိသရၣ်မုၣ်တဂၤအံၤကဲဝဲဒၣ်ရၣ်နီၤ, ကွၢ်ဝဲဒၣ်ဟံၣ်ဖိတဖျၢၣ်ဒီးတဲဝဲဒၣ် ပှၤဟံၣ်တဖျၢၣ်ဖးဂ့ၤညါ. သဝီသးပှၢ်အမါန့ၣ်တဲအီၤ, သရၣ်မုၣ်ဧၢ, နသ့ၣ်ညါယၤဟံၣ်တဖျၢၣ်မးဒၣ်တ့ထီၣ်ဝဲဒၣ်လဲၣ်, စီၤထံမူန့ၣ်လီၤ တဲဝဲ. စီၤထံမူယမၢဟဲတ့ထီၣ်တၢ်ပှၤဂုၤပှၤဂၤတချုးနီတဂၤ, ဒီးပှၤတ့ထီၣ်တၢ်ယဲအံၤလၢအကသ့ဝဲဒၣ်မူးမူးနီၢ်ယဲတအိၣ်နီတဂၤဘၣ်လၢပသဝီပူၤနီၤ, စီၤထံမူန့ၣ်လီၤ. ဖဲန့ၣ်ကၠိသရၣ်မုၣ်န့ၣ်ကျဲးကျးလီၤခိၣ်ဃဲ, ဒီးမ့မ့ၢ်လၢစီၤထံမူန့ၣ် တၢ်တနာ်န့ၣ် အဝဲက့ၤလၢအလီၢ်မံခိၣ်ဒီးမံတန့ၢ်ဘၣ်နီၤ, အဝဲဆိကမိၣ်ထီၣ်ဒီးကၠိသရၣ်မုၣ်န့ၣ်လီၤ. ဆိကမိၣ်ဝဲဒ်လဲၣ်န့ၣ်, ဒီးယတၢ်အိၣ်မူပူၤပိာ်မုၣ်လၢအဒိၣ်တၢ်ဂ့ၤဒိၣ်တၢ်ဝါကဲအံၤ, ယတထံၣ်ဘၣ်နီတဘျီ. တၢ်အံၤတၢ်အံၤမ့ၢ် ယတၢ်ဘူၣ်တၢ်ဝံကလီၤဃုာ်ယၤနီၤ. မ့ၢ်လၢအသးလၢဝဲတပာ်ဒီး မၤတဂ့ၤ, နတၢ်အိၣ်မူနဖီၣ်န့ၢ်ယၤ, ဒီးလၢပူၤကွံာ်နလဲၤဃ့ကးအဲၣ်ပိာ်မုၣ်တဘျုးဂၤလံတမ့ၢ်ဧါ. လၢကၠိသရၣ်မုၣ်တဂၤဒိၣ်တၢ်ဂ့ၤဒိၣ်တၢ်ဝါဒီးကဲဒၣ်လၢကၠိသရၣ်မုၣ်ယဲအံၤတလိၣ်ကဲလဲၤကးဘိတဂ့ၤ, လၢခံကတၢၢ်ပှၤကတဲဆါနၤန့ၣ်လီၤ. သနာ်က့အသးလၢဝဲတဖျၢၣ်ဒီး တလိၣ်ဟ့ၣ်ဆူၣ်တဂ့ၤ, နကဲဝဲဒၣ်ပိာ်ခွါလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် စဲးမၤအီၤ, လဲၤတဲဖျါထီၣ်နီၤ. ဘၣ်ဖဲန့ၣ် အကစၢ်ဆိကမိၣ်ကဒံဆိကမိၣ်ကဒါမၤတဘၣ်နီတမံၤဘၣ်အဃိန့ၣ် မံနီၤလီၢ်မံခိၣ်ဒီးမံမးသးန့ၣ်လီၤနီၤ. ဒီးလၢခံတဝီ ဂီၤဂီၤသီသီနီၤ, အဝဲဂဲၤဆၢထၢၣ်ဒီးလဲၤဝဲဒၣ်လၢကၠိပူၤဒီး အဝဲလဲၤကျီဝဲဒၣ်နီၣ်လၢဟဲထီၣ်ထီသ့ၣ်တဖၣ်န့ၣ်နီၤ, ဒီးသ့ၣ်ဂံၢ်ဝၣ်ဘိလၢတၢ်ကပိာ်ကပၤ, ဘၣ်မနုၤဃိလၢတၢ်လၢကၠိကရၢၢ်ပူၤ ပှၤတဟဲမၤပျီတၢ်နီတဂၤ. စီၤထံမူန့ၣ်လဲၤမၤလံနီၤ, လဲၤကျီဝဲဒၣ် နီၣ်လၢကၠိမဲာ်ညါဒီးဖဲန့ၣ် ကၠိသရၣ်မုၣ်န့ၣ်နီၣ်လိာ်သးဒီး ထံၣ်ဝဲဒၣ်လၢစီၤထံမူဟဲထံဃီန့ၣ် ကိးကၠိဝဲဒၣ်စီၤထံမူ, စီၤထံမူ, နတၢ်အံၤနဂဲၤဆၢထၢၣ်ဂီၤရၤလဲၣ်နၤ. ဒီးစီၤထံမူတဲအီၤ, ယၤဒုး ယဂဲၤဆၢထၢၣ်ဂီၤယဲကိးနံၤဒဲးလၢသရၣ်မုၣ်နီၤ. ဒီးနတၢ်အံၤ နတလဲၤဖံးတၢ်မၤတၢ်လၢအဂၤဧါ. ဒီးယဆိကမိၣ်ဒီးယကလဲၤတဲဝဲ, ခဲကဲယတၢ်ဆၢကတီၢ်အိၣ်အဃိန့ၣ် ယဟဲကျီပျီဆိနီၣ်, အနီၢ်ကီၢ်န့ၣ်လၢအသးကံၢ်ပူၤအဲၣ်ဒိးထံၣ်သရၣ်မုၣ်ယဲနီၤ. မ့မ့ၢ်လၢသရၣ်မုၣ်တဂၤအံၤဒီး အဲၣ်ဒိးသံကွၢ်တၢ်အိၣ်တဘျုးမံၤညါ, ဘၣ်ဆၣ်ဒီးသံကွၢ်တဘူၣ်ဘၣ်နီၤ, အဲၣ်ဒိးစးဝဲဒၣ်စီၤထံမူန့ၣ်လီၤ. ဒီးပျဲတုၤစီၤထံမူဖံးတၢ်မၤတၢ်ဝံၤ ပှၤသဝီဖိတဂၤဟဲဝဲဒၣ်လၢကၠိကရၢၢ်ပူၤဒီးထံၣ်ဝဲဒၣ်လၢစီၤထံမူန့ၣ်နီၤ. ဟဲမၤပျီတၢ်ထံဃီတဲဝဲ ထံမူ, တနံၤညါအံၤနလဲၤ ဖျါန့ၣ်ယတၢ်ဟးလီၢ်ဒံး တဲဝဲ တၢ်ဟးလီၢ်လီၢ်လံၤဖျၢၣ်န့ၣ်လီၢ်လံၤလံ, ဒီးပှဲၤလံ, ဆိနီၤယကမၤလၢသီတဖျၢၣ်. စီၤထံမူဒုးကျဲးကျးလီၤခိၣ် မ့ၢ်မ့ၢ် တဲဝဲ, လၢစီၤထံမူန့ၣ်လဲၤ မ့မ့ၢ်လၢကၠိသရၣ်မုၣ်ဒုး အဝဲကတဲာ်ကတီၤထီၣ်အသးဝံၤလီၤန့ၣ်နီၤ, ဆဲးထီၣ်သးဝံၤလီၤ, လဲၤဟးလိာ်ကွဲလၢသဝီပူၤဒီး ကလဲၤရ့လိာ်သးဒီးကလဲၤတဲအိၣ်သကိးတၢ်ပှၤသဝီဖိသ့ၣ်တဖၣ်န့ၣ်လီၤနီၤ. ဖဲန့ၣ်အဝဲလဲၤဝဲနုာ်လီၤဝဲဒၣ်လၢစဲးပူၤလၢမုၢ်ဂၤတဂၤလၢအဆါတၢ်န့ၣ်လီၤ. ဒီးဖဲန့ၣ်အခါမုၢ်ဂၤတဂၤန့ၣ်နီၤ ထံၣ်ဝဲဒၣ်ကၠိသရၣ်မုၣ်ထံဃီန့ၣ်တဲ, ဝဲ နၤန့ၣ်ကၠိသရၣ်မုၣ်န့ၣ်, ဝဲနၤတဂၤနဒိၣ်အလီၤအဲၣ်ညါနီၤ, သးခုညါလၢထံၣ်ဘၣ်နၤ. ပှၤဝဲတဲကၠိသရၣ်မုၣ်ကဲန့ၣ် ကၠိသရၣ်မုၣ်န့ၣ် မၤသးယါလီၤ, အိၣ်တသ့အိၣ်တဘၣ်အံၤဘၣ်နီၤ, ကပာ်သးယါလဲၣ်တသ့ၣ်ညါအံၤဘၣ်, တဲအီၤ တၢ်ဘျုးလီၤမုၢ်ဂၤ တၢ်ဘျုးတဆံးဘၣ်နီၤ, ယၤဒ်ယအိၣ်ဟဲဝဲဒၣ်လၢန့ၣ်တပၤလီၤတဲဝဲ, အံၤန့ၣ်ကဲဝဲဒၣ်တၢ်တၢတဘျီလၢယဟဲသိၣ်လိဘၣ်တၢ်ယဲလီၤ. ပှၤဖဲန့ၣ်မုၢ်ဂၤန့ၣ်တဲဒၣ်ဒီးမုာ်အံၤမး, မ့မ့ၢ်လၢပိာ်မုၣ်အိၣ်ဒီးနီၤနီၤလၢသဝီပူၤန့ၣ် အဝဲကွၢ်ဝဲဒၣ်ကၠိသရၣ်မုၣ်ဧါ တမုာ်အါယဲဘၣ်နီၤ, တဒၣ်အံၤမၤဘၣ် ခီဖျိလၢပှၤငါအီၤဘၣ်ဟဲသိၣ်လိတၢ်ကဲဝဲဒၣ်ကၠိသရၣ်မုၣ်အဃိန့ၣ် အဝဲသ့ၣ်န့ၣ် ဘၣ်ဂုာ်ကျဲးစၢးတဲဒၣ်အီၤလၢလုၢ်ကပၢၤလၢကဖီလီၤန့ၣ်လီၤနီၤ. ဒီးမ့မ့ၢ်လၢမုၢ်ဂၤညါသိးဒီး အဲၣ်ဒိးဝဲဒၣ်လၢအဖိခွါန့ၣ်နီၤ, ဃ့အဲၣ်ဝဲဒၣ်ကၠိသရၣ်မုၣ်တဂၤအံၤန့ၣ်လီၤ. သနာ်က့မ့မ့ၢ်လၢဖိခွါဒီးဟးဆဲးသးဒီးမုၣ်ကနီၤလၢသဝီပူၤန့ၣ် တဂၤဝံၤတဂၤ တဂၤဝံၤတဂၤ မ့ၢ်ကအဲၣ်ဝဲဒၣ်ဖဲလဲၣ်တဂၤလဲၣ်မတၤတဂၤ မ့ၢ်တသ့ၣ်ညါဘၣ်န့ၣ်လီၤနီၤ. ဘၣ်ဆၣ်ဒီးပှၤတတဲဆၣ်နီတဂၤဘၣ်နီၤ. ခီဖျိလၢ အဖိခွါစီၤဖိထူဝဲဒၣ် ပမ့ၢ်တဲန့ၣ် အိၣ်ကၠိအိၣ်ကီၢ် ဖျိထီၣ်ပတီၢ်ထီယံၤ ဖံးတၢ်မၤတၢ်ဒီး ပှၤတနီၤ နၢ်ဟူဝဲဒၣ်လၢဖံးတၢ်မၤတၢ် တၢ်ဖံးတၢ်မၤလၢအပတီၢ်ထီန့ၣ်လီၤ. သနာ်က့မတၤတဂၤ မ့ၢ်တသ့ၣ်ညါလီၤတံၢ်လီၤဆဲးဘၣ်နီၤ. အဃိန့ၣ် ပှၤတဲဆူးအါတဘူၣ်နီတဂၤဘၣ်. ဒီးမ့ၢ်လၢသဝီသးပှၢ်ဒီးမါဒ်တတဲနီတမံၤဘၣ်. ခီဖျိလၢစီၤဖိထူအဃိ အဝဲသ့ၣ်အမဲာ်အိၣ်နါအိၣ်နီၤ သဝီန့ၣ်ပမ့ၢ်တဲန့ၣ်နီၤ. ဒီးမ့မ့ၢ်လၢ မုၢ်ဂၤညါသိးဒီးပာ်ထီၣ်ထီသးလိၣ်တဲလၢဝဲလဲၣ်. ဘၣ်တနံၤ ကၠိသရၣ်မုၣ်န့ၣ်နီၤ အဝဲလဲၤဟးလိာ်ကွဲဒီးတိၢ်လိာ်သးဒီးစီၤဖိထူန့ၣ်လီၤ. ဖဲန့ၣ်အခါဖိထူန့ၣ် စံးဝဲဒၣ်ကၠိသရၣ်မုၣ်တဂၤအံၤန့ၣ်လီၤ. ဝဲသရၣ်မုၣ်, မၤသးယါလၢအိၣ်ဆူၣ်အိၣ်ချ့ယၤ နသိၣ်လိတၢ် အဆင်ပြေယၤနီၤ အဲၣ်ဒိးစံးဝဲန့ၣ်. ကၠိသရၣ်မုၣ်ဒုးထံၣ်အီၤဒီး ကျဲကျးလီၤဝဲဒၣ်ကိၣ်နီၤ. တၢ်ဆၢကတီၢ်တအိၣ်ဘၣ်အဃိ ကၠိသရၣ်မုၣ်န့ၣ် ဘၣ်ကရီလဲၤဒၣ်အဃိန့ၣ် တဲဒၣ်တန့ၢ်အါဘၣ်နီၤ. ဒီးဖဲန့ၣ်အခါ စီၤထံမူဒုးလဲၤမၤတၢ်ငါလၢသဝီခံလီၤတပၤ ဝံၤဘျီန့ၣ် အဝဲဟဲက့ၤဝဲနုာ်လီၤဝဲဒၣ်လၢ စဲးလၢမုၢ်ဂၤလၢအဆါတၢ်တဂၤန့ၣ်စဲးပူၤဒီး ဟဲက့ၤပှ့ၤဝဲဒၣ်မံၤအီၣ်စးဒ်လီၢ်လီၢ်အသိးန့ၣ်လီၤနီၤ. ဒီးဖဲန့ၣ်အခါ ပိာ်မုၣ်လၢဟဲပှ့ၤတၢ်အိၣ်သၢဂၤလွံၢ်ဂၤန့ၣ် ဟံးဝဲဒၣ်စီၤထံမူထံဃီန့ၣ် တဲဝဲဒၣ် ဝဲထံမူ, ဖဲမဟါတဟါ ပှၤကျီၢ်လီၤမၢ် ပှၤဆီလီၤမၢ်န့ၣ် နၤလီၤမ့ၢ်ဧါန့ၣ် လဲၤအီၣ်ဟုၣ်. ပှၤစီၤထံမူန့ၣ် ပျဲတုၤနၢ်ဟူယဲထံဃီ တၢ်ယဲတၢ်ယဲ ပူၤကွံာ်တဘျုးသီတဘျုးနွံလံ နသုဟဲကးယၤဒံး. အဝဲက့ၤနီၣ်ထီၣ်ဘၣ်ယဲဒၣ်လၢသဝီသးပှၢ်အတၢ်စံးတၢ်ကတိၤန့ၣ်လီၤနီၤ. ပှၤမ့ၢ်တဲနၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နကဘၣ်အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး ဒီးတဘၣ်သူၣ်ဒိၣ်သးဖျိးတဂ့ၤနီၤ. ဖဲန့ၣ် အဝဲအ့ၣ်တဃံးဝဲဒၣ်မဲဒီးအိၣ်ကစုဒုဖိ, တတဲဆၢဝဲဒၣ်ပိာ်မုၣ်သ့ၣ်တဖၣ်န့ၣ်ဘၣ်. မ့ၢ်လၢပိာ်မုၣ်လၢဝဲတဂၤတဲဝဲ နထံၣ်ဧါန့ၣ် ကဘၣ်မ့ၢ်အီလီၤ. လၢတုၤနတဲဘၣ်န့ၣ် အခိၣ်ထံထံဃီန့ၣ် အတဲနၤမးတထီၣ်ဘၣ်နီၤ. ပှၤအဝဲသ့ၣ်တဲဆါစီၤထံမူတၢ်. မ့မ့ၢ်လၢမုၢ်ဂၤလၢဆါတၢ်တဂၤန့ၣ်ဒီး တဲဝဲဒၣ် ဖိဒိၣ်မုၣ်သ့ၣ်, နသုတဘၣ်ဟးတဲတၢ်ယါန့ၣ်တဂ့ၤ. သဲသ့ၣ်မ့ၢ်တအိၣ်ဘၣ်န့ၣ် နသုဟးတဲကြီယါန့ၣ်တသ့ဘၣ်နီၤ. ယကလဲၤတဲလၢသဝီသးပှၢ်န့ၣ်တဲဝဲ. ပှၤပိာ်မုၣ်သၢဂၤန့ၣ်ဘှ့ၣ်ပြး. မ့ၢ်လၢစီၤထံမူတဲဝဲ တၢ်ဘျုးလီၤနီၤမုၢ်ဂၤ, တဘျီလၢ်လၢ်ဖဲပှၤမ့ၢ်တဲဆါယၤန့ၣ် နၤန့ၣ်လီၤလၢဟံၣ်ဂံၢ်ဘါယၤဒီးတဲဆၢယၤ, တၢ်ဘျုးတဆံးဘၣ်တဲဝဲ. အဝဲဟ့ၣ်လီၤစ့ဝံၤယီၤထီၣ်ဝဲဒၣ်မံၤအီၣ်စးတခါန့ၣ်ဒီးက့ၤလၢဟံၣ်န့ၣ်လီၤနီၤ. လၢတုၤအဝဲက့ၤလၢဟံၣ်ဒီးက့ၤပုၢ်နုာ်လီၤဝဲဒၣ် မံၤအီၣ်စးသ့ၣ်တဖၣ်န့ၣ် လၢတခီထူၣ်ခီၣ်ထံး တကွံထူၣ်ခီၣ်ထံးဝံၤ အဝဲထံၣ်ဝဲဒၣ်လၢအတကွံထူၣ်တထူၣ်အသၣ်န့ၣ်မံလံနၤနီၤ. ဖဲန့ၣ်မၤသးယၤလီၤ. အနီၢ်ကစၢ်န့ၣ် လဲၤကျီလီၤဝဲဒၣ်တကွံသၣ်ခါန့ၣ်ဒီး ဟဲက့ၤပာ်ဝဲဒၣ်လၢဟံၣ်ပူၤန့ၣ်လီၤနီၤ. ဒီးလၢခံတနံၤတချုးလၢအလဲၤမၤတၢ်ဒံးဘၣ်အခါန့ၣ် စီၤထံမူန့ၣ်ကျီလီၤဝဲဒၣ်တကွံသၣ်ဖိတသံၣ်, သၣ်မံဘီခွဲးလၢ အဝဲလဲၤဝဲဒၣ်လၢကၠိကရၢၢ်ပူၤ လဲၤဝဲဒၣ်လၢကၠိသရၣ်မုၣ်အအိၣ်န့ၣ်လီၤ. လဲၤမၤမနုၤလီၤ, လဲၤဟ့ၣ်လီၤတကွံသၣ်. မ့မ့ၢ်လၢကၠိသရၣ်မုၣ်ဒီးပှၤသးခုညါနီၤ လၢစီၤထံမူ ဟဲဟ့ၣ်လီၤတကွံသၣ်. ဖဲန့ၣ်စီၤထံမူန့ၣ်တဲ ကၠိသရၣ်မုၣ်ဧၢ, အအံၤကဲဝဲဒၣ်တကွံတတၢတခိၣ်လၢအသၣ်ဒီးသၣ်မံ, ဒီးယအဲၣ်ဒိးဟဲဟ့ၣ်အီၣ်နၤန့ၣ်လီၤ. ပှၤကၠိသရၣ်မုၣ်န့ၣ်သးခုတံၢ်နီၤ အဝဲတဲဝဲဒၣ် တၢ်ဘျုးလီၤနီၤစီၤထံမူဧၢ, ပှၤနတကွံသၣ်သ့ၣ်တဖၣ်ဒီး ဆိကမိၣ်ဒီးဘၣ်ဝံၤနီၤ နက့ၤပာ်ဝဲလၢဟံၣ်ပူၤဒီးအဝဲသ့ၣ် ဆၢထၢၣ်တဲအိၣ်သကိးတၢ်. ဒီးဖဲအဝဲသ့ၣ်ခံဂၤဆၢထၢၣ်တဲအိၣ်သကိးတၢ်အခါန့ၣ်နီၤ, လၢတၢ်ကပၤ မုၢ်ပှၢ်ကၠံအိၣ်တဂၤ, ကဲဝဲဒၣ်ပှၤတဂၤလၢဟးတဲအီၣ်ပှၤဂ့ၢ်ဆူၣ်, ဟးတဲဆဲးပှၤကညီဆူၣ်, ဟးထံၣ်မးပှၤကညီဆူၣ်, ပျဲတုၤအဝဲထံၣ်ဝဲဒၣ်လၢစီၤထံမူန့ၣ် တဲအိၣ်သကိးတၢ်ဒီး ကၠိသရၣ်မုၣ်ထံဃီန့ၣ် ဝဲဆိကမိၣ်နၤလံ, စီၤထံမူန့ၣ် ကဘၣ်ဃ့ကးဝဲဒၣ်ကၠိသရၣ်မုၣ်တီတီနီၤ, ဘၣ်မနုၤဃိလဲၣ် နကွၢ်ညါမးဒံး, အဝဲကျဲကျါလီၤခိၣ်ဝံၤလီၤ, လဲၤဝဲနုာ်လၢသဝီပူၤန့ၣ်လီၤနီၤ, လဲၤမၤမလီၤ, လဲၤတဲဝဲဒၣ်ပှၤသ့ၣ်တဖၣ်လၢအကွၢ်စီၤထံမူတမုာ်ဘၣ်န့ၣ်လီၤ. ကိးဖှိၣ်ဝဲဒၣ်ပိာ်မုၣ်မ့ၢ်ဂ့ၤနီၤ, ပှၤသဝီလၢပှၤမုၣ်ပှၢ်မုၣ်နီၤမ့ၢ်ဂ့ၤ တဲဝဲဒၣ်, နသုကိးဂၤဒဲး, နသုသ့ၣ်ညါယၤတဲဝဲ, ခဲကဲအံၤစီၤထံမူန့ၣ် ယထံၣ်ဝဲဒၣ်လၢအလဲၤဝဲဒၣ်လၢကၠိသရၣ်မုၣ်ဟံၣ်နီၤ, လဲၤဃ့ကးအဲၣ်ကၠိသရၣ်မုၣ်န့ၣ်လီၤ. တၢ်မၤတခိၣ်အံၤဒုး ပကဘၣ်လဲၤတဲလၢသဝီသးပှၢ်နၤ, ဘၣ်မနုၤဃိလဲၣ်န့ၣ် လီၤဘၣ်ယိၣ်လၢကၠိသရၣ်မုၣ်အဂီၢ်ဒိၣ်မးန့ၣ်လီၤ. မုၢ်တနံၤ ကၠိသရၣ်မုၣ်မ့ၢ်တအဲၣ်အီၤဘၣ် မ့ၢ်မၤအၢမၤသီဝဲဒၣ်ကၠိသရၣ်မုၣ်ဒီး ကၠိသရၣ်မုၣ်မ့ၢ်အဲၣ်အီၤသနာ်က့လီၤမဲာ်ဆှး, အဃိန့ၣ် ပကဘၣ်ကြီပဒီကၠိသရၣ်မုၣ်ဒီး ပကဘၣ်မၤစၢၤဝဲဒၣ်ကၠိသရၣ်မုၣ်န့ၣ်လီၤ. နီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဘၣ်ဃးနီတစဲးဘၣ်နီၤ. စီၤထံမူန့ၣ် လဲၤန့ၣ်လဲၤဟ့ၣ်အီၣ်ဝဲဒၣ်တကွံသၣ်ဒီး အဝဲသ့ၣ်တဲဒၣ်ဒ်သိး ကဲဝဲဒၣ်တမုၢ်သကိးအသိးန့ၣ်လီၤ. မ့ၢ်လၢမုၢ်ပှၢ်ကၠံတဲဒ်န့ၣ်လဲၤဖးထီနီၤ. ဝံၤလီၤန့ၣ် ပိာ်မုၣ်လၢအဂၤသ့ၣ်တဖၣ်တဲဒီး အါ မ့ၢ်အီၤ, မ့ၢ်ကဲကဲအံၤဒုးပ့ၢ်ဝဲလ့ၣ်တဲဝဲ, စီၤထံမူအံၤဒုးပ့ၢ်ဘၣ်ပ့ၢ်ဘၣ် ကဲဝဲဒၣ်တမျးခိၣ်, ဟးအီၣ်ဟုၣ်ပှၤကညီတၢ်, ကဲပှၤလၢတဂ့ၤတဝါဘၣ်ဒုး လဲၤတဲဒၣ်ဒီးကၠိသရၣ်မုၣ်ကဲအံၤဒုး တၢ်ဘၣ်ယိၣ်အိၣ်န့ၣ်လီၤနီၤ. အဃိန့ၣ် အဝဲသ့ၣ်ပာ်ဖှိၣ်အသးဒီးလဲၤဝဲဒၣ်လၢသဝီသးပှၢ်အအိၣ်န့ၣ်လီၤ. မ့ၢ်လၢသဝီသးပှၢ်ဒီးကၠီထံသးလၢ ဒီးအိၣ်အိၣ်မုၢ်ပှၢ်ကၠံမုၣ်ကနီၤသ့ၣ်တဖၣ်ဟဲအါတသ့လီၤ ဟဲမၤတၢ်မနုၤလီၤ. မ့ၢ်လၢသဝီသးပှၢ်မၤဒီး ကဝဲဒၣ်, ဒီးနသုဒူၣ်နသုဟဲတၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်တမံၤမံၤဘၣ်. အဝဲသ့ၣ်တဖၣ်န့ၣ်တဲဒၣ် တမ့ၢ်ဘၣ်သဝီသးပှၢ်ဧၢ, ပအဲၣ်ဒိးဟဲတဲနၤန့ၣ်, ဖဲမုၢ်ကအုန့ၣ် ပထံၣ်ဝဲဒၣ်လၢစီၤထံမူန့ၣ် လဲၤတဲအိၣ်သကိးတၢ်ဒီး ကၠိသရၣ်မုၣ်ဒီး လဲၤဃ့ကးအဲၣ်ကၠိသရၣ်မုၣ်န့ၣ်လီၤ. ဒီးတကးဒံးဘၣ် လဲၤဟ့ၣ်လီၤဝဲဒၣ်တကွံသၣ်တဲဝဲ. သဝီသးပှၢ်တဲအီၤ, မ့ၢ်အီၤ, ဒီးနသုထံၣ်ဝဲဒၣ်လၢစီၤထံမူန့ၣ် လဲၤဃ့ကးအဲၣ်သရၣ်မုၣ်န့ၣ်, သ့ၣ်တဖၣ်န့ၣ်တဲမ့ၢ်နီၤ. မၤဒၣ်ဝဲ မၤဒၣ်ဝဲ ယကသိၣ်သီဒံးပှၤတဂၤအံၤနီၤ. ပှၤလၢဟဲတဲဒၣ်သ့ၣ်တဖၣ်န့ၣ်ဒုး ပျဲတုၤ သဝီသးပှၢ်တဲဝဲဒၣ်လၢကသိၣ်သီဝဲဒၣ်ထံဃီန့ၣ် အဝဲသ့ၣ်န့ၣ်သူၣ်ခုသးခု သူၣ်မံသးမံဂ့ၤမး, ကိးထီၣ်လၢသးယၤ ကိးထီၣ်လီၤသးက့ၤဝဲဒၣ်လၢတၢ်ဟံၣ်တဂၤဃီန့ၣ်လီၤနီၤ. ဒီးလၢဟါလီၤခီ သဝီသးပှၢ်န့ၣ်နီၤ တူၢ်ဘၣ်တၢ်တမုာ်အါဘၣ်န့ၣ်, အဃိန့ၣ် အဝဲလဲၤဝဲဒၣ်လၢစီၤထံမူဟံၣ်န့ၣ်လီၤ. လဲၤဆ့ၣ်နီၤတဲအိၣ်သကိးဒၣ်စီၤထံမူဒီးစံးဝဲဒၣ်လီၤ, ထံမူဧၢ, တနံၤညါအံၤ ယထံၣ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် ဟဲဝဲဒၣ်လၢဟံၣ်ဒီဒူၣ်ဒီထၢန့ၣ်လီၤ. စီၤထံမူစံးအီၤ ဒီးသဝီသးပှၢ်ဟဲမၤမလီၤ, ဟဲမၤမနုၤလီၤ. ဟဲတဲဝဲဒၣ်လၢနၤန့ၣ် နလဲၤဟ့ၣ်အီၣ်ဝဲဒၣ် ကၠိသရၣ်မုၣ်တကွံသၣ်ဒီး နလဲၤဃ့ကးအဲၣ်အီၤမ့ၢ်ဧါ. မ့ၢ်စီၤထံမူတဲအီၤ ဟ့ သဝီသးပှၢ်, အတဲဝဲဒၣ်ဒ်လဲၣ်, ယလဲၤဟ့ၣ်အီၤတကွံသၣ်န့ၣ်မ့ၢ်, သနာ်က့လၢယလဲၤဃ့ကးအဲၣ်အီၤခါန့ၣ်တမ့ၢ်ဘၣ်နီၤ. ဖဲန့ၣ်သဝီသးပှၢ်န့ၣ်တဲ, ယသ့ၣ်ညါဒၣ်ဟီ, ပှၤသ့ၣ်တဖၣ်န့ၣ် အကွၢ်နၤတမုာ်ဘၣ်, အဲၣ်ဒိးမၤဆဲးနၤ, ဒီးနၤစ့ၢ်ကီးနကဘၣ်ပလီၢ်သး, ကၠိသရၣ်မုၣ်န့ၣ်နီၤ မ့ၢ်သ့န့ၣ် လဲၤကးဘိးဘၣ်ဆိ, တဂ့ၤလၢနဂီၢ်ဘၣ်, ကကဲပှၤသဝီဖိသ့ၣ်တဖၣ်အံၤကွၢ်နၤတမုာ်ဘၣ်ဒီး ကမၤအၢမၤသီနၤတမံၤမံၤ, ဒီးနကနီၢ်ကစၢ်နသ့ၣ်ညါလီၤနသးလီၤမ့ၢ်ဧါ. ဒ်လဲၣ်ဒ်လဲၣ်ဒီး သဝီသးပှၢ်ဒီး တဆိကမိၣ်ကမၣ်နၤဘၣ်, နာ်အီၣ်နၤန့ၣ်လီၤ. ဘၣ်ဆၣ်ဒီးကွၢ်ထွဲလီၤနသးဂ့ၤဂ့ၤနီၤ. စီၤထံမူန့ၣ်သူၣ်တမုာ်သးတမုာ်ဘၣ်သနာ်က့ ကျဲကျါလီၤဝဲဒၣ်ခိၣ်ဒီးတဲဝဲဒၣ် မ့ၢ်သဝီသးပှၢ်, တလိၣ်ကိၢ်ဒၣ်လၢယဂီၢ်တဂ့ၤ, ဒ်နလိၣ်ဘၣ်တၢ်န့ၣ် ယကမၤဒၣ်ဝဲနီၤ. စးထီၣ်ဖဲန့ၣ်ဝံၤ စီၤထံမူန့ၣ်နီၤ တလဲၤကးဘိးဝဲဒၣ်ကၠိသရၣ်မုၣ်ဒီး တလဲၤဝဲဒၣ်လၢကၠိကရၢၢ်ပူၤနီတဘျီလၢၤဘၣ်န့ၣ်လီၤ. မ့မ့ၢ်လၢ ပှၤသဝီဖိလၢကွၢ်တမုာ်ဘၣ်သ့ၣ်တဖၣ်န့ၣ် ပျဲတုၤအဝဲသ့ၣ်တထံၣ်ဝဲဒၣ်စီၤထံမူဟဲဝဲဒၣ်လၢကၠိကရၢၢ်ပူၤဒီး တထံၣ်ဝဲဒၣ်လၢ စီၤထံမူန့ၣ်ဟဲတဲအိၣ်သကိးဒၣ်ကၠိသရၣ်မုၣ်ဘၣ်ထံဃီန့ၣ်နီၤ, ပှၤအဝဲသ့ၣ်န့ၣ် ဘၣ်န့ၢ်ဝဲသ့ၣ်သးဂ့ၤမး ကျၢၤသးဝဲဒၣ်ဂ့ၤမး, ဒီးသူၣ်ခုသးခုနီၤ. သနာ်က့ဖဲအံၤတၢ်လၢ ကၠိသရၣ်မုၣ်တဂၤအံၤ တဆိကမိၣ်ဘၣ်န့ၣ် တၢ်ကဲထီၣ်သးနၤဧၢ, ဘၣ်မနုၤဃိလဲၣ်န့ၣ်, ဘၣ်တနံၤဖဲကၠိသရၣ်မုၣ်တဂၤအံၤ လဲၤဟးဝဲဒၣ်လၢသဝီပူၤဒီးဟဲက့ၤလၢဟံၣ်အခါန့ၣ်နီၤ, ဘၣ်ဝဲဒၣ်လၢမုၢ်လီၤနုာ်, ဖဲန့ၣ်အခါန့ၣ်နီၤ, ပိာ်ခွါအိၣ်တဂၤနၤ ကးဝဲဒၣ်ဆ့ကူဆ့ကၤဖးထီဒီးကးဘၢဝဲဒၣ်ခိၣ်သၣ်ဃံယဲၢ် ကူဒီးဖျီၣ်ခံထီၣ်ခီ ဒီးပိာ်ခွါတဂၤအံၤန့ၣ် ဟဲပိာ်ခူသူၣ်ဝဲဒၣ်ခံနၤ, ဒီးဖဲန့ၣ်အခါကၠိသရၣ်မုၣ်တဂၤအံၤ အနီၢ်ကစၢ်န့ၣ်သ့ၣ်ညါလီၤသး, ဖဲအဝဲကျ့ၣ်အီၤဒၣ်ဒီးထံၣ်ဝဲဒၣ်ပိာ်ခွါတဂၤအံၤတဘျီအခါန့ၣ်နီၤ အနီၢ်ကစၢ်န့ၣ်ကရီက့ၤ စံၣ်ဝဲနုာ်ဝဲဒၣ်လၢကၠိကရၢၢ်ပူၤဒီးက့ၤဝဲဒၣ်လၢဟံၣ်ပူၤန့ၣ်လီၤ. မ့မ့ၢ်လၢပိာ်ခွါတဂၤအံၤန့ၣ် တလဲၤပိာ်ခံလၢၤဘၣ် ဒီးလီၤမၢ်ကွံာ်ဝဲဒၣ်ဖဲန့ၣ်လီၤ. ဒီးဖဲအံၤကၠိသရၣ်မုၣ်တဂၤအံၤတူၢ်ဘၣ်တမုာ်ဘၣ်နီၤ, အဝဲဘၣ်ယိၣ်ဒၣ်လၢအကစၢ်အဂီၢ်အံၤ, အဃိန့ၣ် အဝဲလဲၤဝဲဒၣ်လၢ သူၣ်အီသးပှၢ်အိၣ်ဒီး လဲၤတဲပၠးဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တဲဝဲဒၣ်ဒ်လဲၣ်န့ၣ်, သူၣ်အီသးပှၢ်ဧၢ, ဖဲမဟါကယလဲၤဟးဝဲဒၣ်လၢသဝီပူၤဒီးယဟဲက့ၤအခါန့ၣ်, ယတူၢ်ဘၣ်ဝဲဒၣ်လၢပိာ်ခွါတဂၤ ဟဲပိာ်ခူသူၣ်ဝဲဒၣ်ယခံနီၤ. ဒီးဖဲန့ၣ်သူၣ်အီသးပှၢ်န့ၣ်တဲအီၤ ပိာ်ခွါတဂၤန့ၣ် နသ့ၣ်ညါယၤကဲမတဂၤလဲၣ်. သရၣ်မုၣ်န့ၣ်တဲအီၤ, ယတသ့ၣ်ညါဘၣ်, ယကွၢ်အမဲာ်တဖျါယံၤဘၣ်, အူဖျီၣ်ခံထီခီ, ကးဒီးဆ့ကၤဒီးမဲာ်သၣ်ကးဘၢဝဲဒၣ်ယံၤနီၤ. ဒီးဟဲပိာ်ယခံဒီးဖဲန့ၣ်အခါ, ယပျံၤတၢ်ဖုးတၢ်ဒီး ယကရီက့ၤဝဲနုာ်လီၤဝဲဒၣ်လၢကၠိကရၢၢ်ပူၤဒီး ယက့ၤဝဲနုာ်လီၤလၢဟံၣ်ပူၤ, ဒီးယတူၢ်ဘၣ်တမုာ်ဘၣ်တဲဝဲ, ယဘၣ်ယိၣ်တၢ်ယံၤ, ယသးအုးလၢပှၤကမၤန့ၢ်ဆူၣ်ယၤတမံၤမံၤ. ပှၤဖဲသူၣ်အီသးပှၢ်န့ၣ် သူၣ်တမံသးတမံနီတစဲးဘၣ်န့ၣ်လီၤနီၤ. ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ဟူထီၣ်သါလီၤဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် အနၢ်ကုပူၤဒီးမၤသးယၤလီၤ. ပှၤသဝီဖိသ့ၣ်တဖၣ်အံၤန့ၣ် နၤတဲယၤတဲဒီးအဝဲသ့ၣ်တဲဝဲဒၣ်, ပိာ်ခွါတဂၤလၢလဲၤပိာ်ခူသူၣ်ဝဲဒၣ်ကၠိသရၣ်မုၣ်တဂၤအံၤခံန့ၣ် ကဘၣ်မ့ၢ်ဝဲဒၣ် စီၤထံမူန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, ဖဲပူၤကွံာ်ပထံၣ်ဝဲဒၣ်လၢစီၤထံမူန့ၣ် လဲၤဃ့ကးအဲၣ်ဝဲဒၣ်ကၠိသရၣ်မုၣ်န့ၣ်လီၤ. ဒီးဘၣ်သ့ၣ်သ့ၣ် စီၤထံမူန့ၣ် ကဘၣ်ဖီၣ်န့ၢ်ဆူၣ်ဝဲဒၣ်ကၠိသရၣ်မုၣ်ဧါ, မ့တမ့ၢ်လီၤ ဃီကူၣ်ထီၣ်ဝဲဒၣ်တမံၤမံၤဧါနီၤ. အဃိန့ၣ် အဝဲသ့ၣ်န့ၣ် တလီၤဆီဒီးပှၤစးနးပၠးဘၣ်. လဲၤဝဲဒၣ်လၢ သူၣ်အီသးပှၢ်ဟံၣ်ဒီး အဝဲသ့ၣ်န့ၣ်လဲၤတဲဝဲဒၣ်န့ၣ်လီၤ. သူၣ်အီသးပှၢ်ဧၢ, ခဲခဲအံၤန့ၣ်နီၤ နကဘၣ်ကးစံးဝဲဒၣ်စီၤထံမူန့ၣ်လီၤ. ပနၢ်ဟူဝဲဒၣ်လၢပိာ်ခွါအိၣ်တဂၤ လူၤဆီကွၢ်ခူသူၣ်ဝဲဒၣ်ကၠိသရၣ်မုၣ် တဘျီဘျီလံ. ဒီးခဲခဲအံၤ မတဂၤမးတသ့ၣ်ညါဘၣ်န့ၣ်လီၤ, ကဲဝဲဒၣ်မတဂၤလဲၣ်. ဘၣ်ဆၣ်ဒီးပဆိကမိၣ်ဒီးကဘၣ်မ့ၢ်ဝဲဒၣ်စီၤထံမူန့ၣ်လီၤနီၤ. ဖဲန့ၣ်သူၣ်အီသးပှၢ်နာ်က့ၤ ဝဲဆိကမိၣ်ဝဲဒၣ်ယံၤနီၤ, စီၤထံမူဒီးကဲသူၣ်ဘီၣ်သးစၢ်တဂၤ, ဘၣ်သ့ၣ်သ့ၣ်မ့ၢ်အကွၢ်ဂ့ၤခူသူၣ်ဝဲဒၣ်ကၠိသရၣ်မုၣ်တဂၤဒီး ဟဲပိာ်ခူသူၣ်ဝဲဒၣ်ခံဝဲနီၤ. သူၣ်အီသးပှၢ်န့ၣ် ဆိကမိၣ်လၢသးပူၤယံၤ, ဘၣ်ဆၣ်ဒီးအဝဲနာ်အီၣ်ဝဲဒၣ်န့ၣ်လီၤ, တမ့ၢ်ဘၣ်နီၤ. ဒီးလၢသဝီပူၤဒီးလၢအပူၤကွံာ်တၢ်တကဲထီၣ်သးဒ်အံၤနီတဘျီ, ဒီးအိၣ်ကၠိသရၣ်မုၣ်ဒီးဟဲဒီးတၢ်ကဲထီၣ်သးဒ်အံၤ, တၢ်မၤတခိၣ်အံၤဒ်တူၢ်လိာ်တသ့ဘၣ်နီၤ တဲဝဲဒၣ်. အဃိန့ၣ် အဝဲတဲဝဲဒၣ်ပှၤသဝီဖိသ့ၣ်တဖၣ် တလိၣ်ကိၢ်တဂ့ၤ တလိၣ်ကိၢ်တဂ့ၤ, ယကမၢပှၤလဲၤကိးန့ၢ်ယၤစီၤထံမူ ဒီးယကစးအီၤ. ဖဲန့ၣ်အခါ သူၣ်အီသးပှၢ်မၢလီၤဝဲဒၣ်ပျဲၢ်ခိၣ်ဆၢခံဂၤ, တဲဝဲဒၣ် နသုခံဂၤလဲၤ, လဲၤလၢစီၤထံမူအအိၣ်, လဲၤကိးန့ၢ်ယၤစီၤထံမူဒံး, မၢဟဲလၢယအိၣ်. ဖဲန့ၣ်သူၣ်အီသးပှၢ်အပျဲၢ်ခံဂၤလဲၤဝဲဒၣ်လၢစီၤထံမူဒီးဟဲကိးဝဲဒၣ်န့ၣ်လီၤနီၤ. မ့မ့ၢ်လၢစီၤထံမူဒီး နီၢ်ကစၢ်န့ၣ်တသ့ၣ်ညါလီၤသးဒံးဘၣ်နီၤ. လၢအခဲခဲအံၤန့ၣ် အဟဲန့ၣ် ပှၤဆိကမိၣ်မးလၢအကဲဝဲဒၣ်ပိာ်ခွါတဂၤလၢလဲၤပိာ်ခူသူၣ်ဝဲဒၣ်ကၠိသရၣ်မုၣ်အခံန့ၣ်လီၤနီၤ. ပျဲတုၤဟဲတုၤထံဃီန့ၣ်မၤသးယါလီၤ. အဝဲထံၣ်ဝဲဒၣ်လၢ ပှၤသဝီဖိမုၢ်လံၤမုၢ်ပှၢ်ဟဲပသ့ဒံးလၢသဝီသးပှၢ်ဟံၣ်မဲာ်ညါဒီဒူၣ်ဒီထၢန့ၣ်လီၤနီၤ. ပှၤကစၢ်န့ၣ်ကၠီထံသးလၢ ဆိကမိၣ်လၢသးပူၤဒီး ပှၤတဒူၣ်အံၤကဃုဒီးယတၢ်ကမၣ်ဒ်မ့ၢ်ဘၣ်လီၤ. ဒီးကမၤဝဲဒၣ်ဒ်လဲၣ်. ဝဲကၢ်သဝီသးပှၢ်ဧၢ, နမၢယဟဲလၢနအိၣ်မ့ၢ်ယတၢ်ကမၣ်အိၣ်တမံၤမံၤဘၣ်, မ့တမ့ၢ်လၢခီနကမၢယၤတမံၤမံၤဘၣ်နီၤ. သဝီသးပှၢ်န့ၣ်ကၢ် စီၤထံမူ အခဲအံၤန့ၣ် တၢ်ကဲထီၣ်သးဒီးကၠိသရၣ်မုၣ်တမံၤ တဘျီညါအံၤ ကၠိသရၣ်မုၣ်ကဟးထီၣ်ဟးလီၤဝဲဒၣ်လၢသဝီဃိာ်သဝီဃၢၤသဝီပူၤန့ၣ်နီၤ, ထံၣ်ဝဲဒၣ်လၢပိာ်ခွါအိၣ်တဂၤ လူၤပိာ်ခူသူၣ်ဝဲဒၣ်အခံန့ၣ်လီၤ. ဒီးလၢအပူၤကွံာ်တၢ်တကဲထီၣ်သးဒ်အံၤနီတဘျီဘၣ်. ဒီးပှၤသဝီဖိသ့ၣ်တဖၣ်အံၤဆိကမိၣ်ဝဲဒၣ်လၢ ပိာ်ခွါတဂၤအံၤန့ၣ် ကဲဝဲဒၣ်နၤန့ၣ်လီၤ. အဃိန့ၣ်ယကးနၤဒံး နၤ မ့တမ့ၢ်ဘၣ်တခီန့ၣ် တမ့ၢ်ဘၣ်, နတဲယၤဒံး. ပှၤဖဲန့ၣ်စီၤထံမူန့ၣ်ဂုာ်ခိၣ်ဒီးတဲဝဲဒၣ် သဝီသးပှၢ်ဧၢ တမ့ၢ်ယၤဘၣ် တဲဝဲ တမ့ၢ်ယၤဘၣ်. ယၤန့ၣ်ယကလဲၤကွၢ်ဆီဝဲဒၣ်ကၠိသရၣ်မုၣ် ယကလဲၤလူၤပိာ်ခူသူၣ်ဝဲဒၣ်ခံလၢမနုၤအဃိလဲၣ်နီၤ. ပှၤသဝီဖိန့ၣ်တဲ ပှၤသဝီဖိလၢတၢ်ကိၢ်တၢ်ဂီၤသ့ၣ်တဖၣ်တဲဝဲ စီၤထံမူ နတဘၣ်လံၣ်အီၣ်တၢ်တဂ့ၤ. နၤအံၤနၤနဆၢမုၢ်ပတသ့ၣ်ညါဘၣ်န့ၣ် ကဘၣ်မ့ၢ်နၤလီၤ. လၢပူၤကွံာ်တၢ်တကဲထီၣ်သးဒ်အံၤနီတဘျီဘၣ်. နၤအံၤနၤ နတနီၣ်ဘၣ်လၢၤ ဖဲအပူၤကွံာ်ပှၤကျီၢ်ပနၢ်လီၤမၢ် ပှၤထိၣ်ဆီလီၤမၢ်န့ၣ် နလဲၤအီၣ်ဟုၣ်တမ့ၢ်ဧါ. ဖဲန့ၣ်စီၤထံမူန့ၣ် ပှၤနီၢ်ကစၢ်န့ၣ် ဂ့ၤဂုာ်ခိၣ်ဒီး ကစံးဆၢဝဲဒၣ်ဒ်လဲၣ်မးတသ့ၣ်ညါလၢၤဘၣ်နီၤ. အဝဲဆိလီၤခိၣ်ဒီးအိၣ်ဝဲဒၣ်ဃိဒိန့ၣ်လီၤ. တၢ်တဲဝဲဒၣ်သနာ်က့ ပှၤသ့ၣ်တဖၣ်န့ၣ်တနာ်ဘၣ်န့ၣ်လီၤ. ဖဲန့ၣ်အခါ မုၢ်ဂၤလၢအဆါတၢ်တဂၤန့ၣ် ဘၣ်လၢဝဲဟဲယဲ ပျဲတုၤထံၣ်ဝဲဒၣ်လၢပှၤသဝီဖိသ့ၣ်တဖၣ်အံၤ တဲနာ်အီၣ်ဝဲဒၣ်စီၤထံမူထံဃီန့ၣ်လီၤ. ဝဲတဲဝဲဒၣ် နသုကိးဂၤဒဲး နသုတဲဝဲဒၣ်လၢ စီၤထံမူန့ၣ်ကဲဝဲဒၣ်ပိာ်ခွါဒီး လၢဟဲပိာ်ခူသူၣ်ဝဲဒၣ်ကၠိသရၣ်မုၣ်အခံ, ကွၢ်ဆီ, မ့ၢ်န့ၣ်နမၤယဲအံၤသၢ, ပကဘၣ်လူၤဃုသ့ၣ်ညါဆိ, သဲသ့ၣ်မ့ၢ်တအိၣ်ဘၣ် ပတဲယဲအံၤဘၣ်ဝဲလဲၣ်နီၤ. ပကဘၣ်လူၤဃုသ့ၣ်ညါဝဲဒၣ်ပိာ်ခွါတဂၤန့ၣ်ကဲမတဂၤလဲၣ်. ဝံၤဘျီမးပကသ့ၣ်ညါဝဲဒၣ်တၢ်စံးဆၢန့ၣ်လီၤ. နသုမၤယဲယဲအံၤဒ်လၢစီၤထံမူအဂီၢ်န့ၣ်နီၤ, တ fair ဘၣ် တဲဝဲဒၣ်နီၤ. အဃိန့ၣ်နသုမၤနၢၤအီၤယဲဘၣ်ဝဲလဲၣ်. ဘၣ်မနုၤဃိလဲၣ်န့ၣ် လၢစီၤထံမူအနီၢ်ဆံးခါန့ၣ်နီၤ, တဘျီလၢ်လၢ်ဖဲပှၤသဝီဖိသ့ၣ်တဖၣ်အံၤ အတၢ်ဖိတၢ်လံၤလီၤမၢ်အခါန့ၣ်, ပှၤတဲဆါအီၤ ပှၤတဲနာ်အီၤဒီးပှၤဆိကမိၣ်လၢအီၤန့ၣ်လီၤ. ဒီးသဝီသးပှၢ်ဒီးအမါဒီးမုၢ်ဂၤလၢဆါတၢ်ဂ့ၤသ့ၣ်ညါဝဲဒၣ်န့ၣ်လီၤ. တမ့ၢ်စီၤထံမူဘၣ်, ဒီးခဲစီၤထံမူန့ၣ် ဘၣ်ကိးတၢ်အနံၣ် 20 ဘျဲၣ် ပအိၣ်ထီၣ်ဘးလၢ 30 လံနီၤ. လၢပှၤသ့ၣ်တဖၣ်အံၤတဲဆါအီၤဒီးပှၤဆိကမိၣ်ကမၣ်အီၤန့ၣ်လီၤ. သနာ်က့အနီၢ်ကစၢ်န့ၣ် တပာ်ဒ့ၣ်ပာ်ကမၣ်ဝဲဒၣ်ပှၤသ့ၣ်တဖၣ်အံၤဘၣ်. တသူၣ်ထီၣ်သးဖျိးဝဲဒၣ်ဘၣ်, ဒီးတသူဟ့ၣ်သးဟ့ဝဲဒၣ်ဘၣ်န့ၣ်လီၤ. လၢတမုၢ်ဂၤတဂၤတဲယဲအံၤဝံၤ ပှၤသဝီဖိသ့ၣ်တဖၣ်န့ၣ် နၤကွၢ်လိာ်သးမဲာ် ယၤကွၢ်လိာ်သးမဲာ် တၢ်ပမ့ၢ်တဲတၢ်ကတိၤလၢသဲသ့ၣ်တအိၣ်နီတဂၤ. ဝံၤလီၤန့ၣ်တဲဝဲဒၣ် မ့ၢ်န့ၣ်ဂ့ၤလံ. စးထီၣ်တနံၤဒီးဆူညါပကဃုသ့ၣ်ညါဝဲဒၣ်န့ၣ်လီၤ. ပိာ်ခွါတဂၤကဘၣ်မ့ၢ်ဝဲဒၣ် စီၤထံမူန့ၣ်လီၤနီၤ. အဃိန့ၣ်အဝဲသ့ၣ်ဆိကမိၣ်လၢစီၤထံမူန့ၣ်လီၤ. ပျဲတုၤပှၤသဝီဖိသ့ၣ်တဖၣ်န့ၣ်က့ၤဝံၤ မုၢ်ဂၤတဂၤအံၤဒီးသဝီသးပှၢ်ဒီးအမါန့ၣ် တဲဝဲဒၣ်စီၤထံမူန့ၣ်လီၤ. ထံမူဧၢ, ပှၤဒ်ပနာ်လၢ ပိာ်ခွါတဂၤန့ၣ်တမ့ၢ်နၤဘၣ်. သနာ်က့ပအဲၣ်ဒိးသ့ၣ်ညါန့ၣ်လီၤ. ပိာ်ခွါတဂၤန့ၣ် မ့တမ့ၢ်လၢနၤဘၣ်န့ၣ် ကမ့ၢ်မတဂၤလဲၣ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်ဂ့ၢ်တခါအံၤဒီး ယကဘၣ်မၢယပျဲၢ်ယဘီၣ်သ့ၣ်တဖၣ်လူၤဃုသ့ၣ်ညါလီၤ. စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ စီၤထံမူန့ၣ် တအဲၣ်ဒိးမၤနီတမံၤလၢၤဘၣ်နီၤ, တလဲၤတက့ၤနီတကၠိၢ်ဘၣ်န့ၣ်လီၤ. သနာ်က့အနီၢ်ကစၢ်န့ၣ် အဲၣ်ဒိးသ့ၣ်ညါဝဲဒၣ်ယဲနီၤ. ပိာ်ခွါတဂၤလၢလဲၤပိာ်ခူသူၣ်ဝဲဒၣ်ကၠိသရၣ်မုၣ်အခံန့ၣ် ကဲမတဂၤလဲၣ်. အဃိန့ၣ် အဝဲဂုာ်ကျဲးစၢးလူၤဆီကွၢ်ဝဲဒၣ်န့ၣ်လီၤ. ဘၣ်တနံၤ ဆၢကတီၢ်ဘၣ်ဝဲဒၣ်လၢ ကၠိသရၣ်မုၣ်န့ၣ်နီၤ, အဝဲလဲၤဟးဝဲဒၣ်လၢစ့ပူၤဒီးလဲၤပှ့ၤတၢ်, ဒီးဖဲအဝဲဟဲက့ၤအခါန့ၣ်နီၤ, သဝီသးပှၢ်န့ၣ်သ့ၣ်ညါဝဲဒၣ်တၢ်ဆၢကတီၢ်န့ၣ်လီၤ. အဃိန့ၣ် အဝဲတဲဝဲဒၣ် ပျဲၢ်ဖိခံဂၤ, နသုခံဂၤအံၤ လဲၤကွၢ်ဆီဒံး ပိာ်ခွါတဂၤလၢ အဟဲပိာ်ခူသူၣ်ဝဲဒၣ် ကၠိသရၣ်မုၣ်တဂၤအံၤခံန့ၣ်ကဲမတဂၤလဲၣ်. ဖဲန့ၣ်အခါ စီၤထံမူန့ၣ်နီၤ, အီၤစ့ၢ်ကီး အဝဲဆိကမိၣ်ဝဲဒၣ်လၢကလဲၤကွၢ်ဆီဝဲဒၣ်ဒီး ကလဲၤဃုသ့ၣ်ညါဝဲဒၣ်ယဲနီၤ. အဝဲအိၣ်လၢတၢ်ကပၤဒီးကွၢ်ဆီဝဲဒၣ်ကၠိသရၣ်မုၣ်န့ၣ် ဟဲက့ၤဒီးအဲၣ်ဒိးသ့ၣ်ညါဝဲဒၣ် ပိာ်ခွါလၢဟဲပိာ်ခံန့ၣ်ဖဲလဲၣ်တဂၤလဲၣ်နီၤ. ဒီးမ့မ့ၢ်လၢ သဝီသးပှၢ်အပျဲၢ်ခံဂၤစ့ၢ်ကီး ဟဲကွၢ်တၢ်လၢဝဲတပၤန့ၣ်လီၤ. ကၠိဖိ, ကၠိသရၣ်မုၣ်တဂၤဟဲက့ၤဝဲဒၣ်လၢကၠိဒီး ဝဲတူၢ်ဘၣ်ဝဲဒၣ်လၢပှၤဟဲဝဲဒၣ်လီၢ်ခံတဂၤ, ဒီးဖဲအဝဲကွၢ်လီၤလီၢ်ခံခါန့ၣ် ထံၣ်ဝဲဒၣ်လၢပိာ်ခွါကးဆ့ကၤသူသူ ကူဖျီခံဖးထီ, ဒီးသိးဝဲဒၣ်ဒီးခီၣ်ဖံးဝီခံစုန့ၣ်လီၤ. အဃိန့ၣ် အနီၢ်ကစၢ်န့ၣ်ပျံၤတၢ်ဒီးကရီက့ၤဝဲနုာ်လီၤဝဲဒၣ်လၢကၠိကရၢၢ်ပူၤ. ဖဲန့ၣ်အခါဘၣ်ဝဲဒၣ်လၢ သဝီသးပှၢ်အပျဲၢ်ခိၣ်ဆၢခံဂၤန့ၣ် ထံၣ်ဝဲဒၣ်ယဲပိာ်ခွါတဂၤန့ၣ်နီၤ. အဃိန့ၣ် အဝဲသ့ၣ်ခံဂၤကရီလဲၤလူၤဝဲဒၣ်ပိာ်ခွါတဂၤအံၤန့ၣ်လီၤ. ဖဲလဲၤလူၤဝဲဒၣ်အခါ စီၤထံမူန့ၣ် အိၣ်လၢတၢ်ကပၤဒီး ဆိကမိၣ်ဝဲဒၣ်လၢကလဲၤလူၤဖီၣ်ဝဲဒၣ်ပိာ်ခွါတဂၤအံၤ, ဘၣ်ဆၣ်ဒီးခီဖျိလၢပိာ်ခွါတဂၤအံၤ စံၣ်ချ့အဃိန့ၣ် သဝီသးပှၢ်အပျဲၢ်ခံဂၤအံၤ လူၤပိာ်ဝဲဒၣ်အခံတချုးဘၣ်. စီၤထံမူအိၣ်လၢတၢ်ဘၢၣ်စၢၤ, ဒီးအဝဲသ့ၣ်ခံဂၤထံၣ်ဝဲဒၣ်လၢစီၤထံမူတထံဃီန့ၣ် ဆိကမိၣ်ဝဲဒၣ်လၢစီၤထံမူဒီး အဝဲသ့ၣ်န့ၣ် ဖီတယာ်ဝဲဒၣ်စီၤထံမူဒီးတဲဝဲဒၣ်, လီၢ်ခၢဝဲနၤလီၤမၢစီၤထံမူ, နၤအံၤနၤနလံၣ်အီၣ်ဝဲမၢနီၤတဲဝဲ. ဘၣ်မနုၤဃိနဘၣ်မၤယဲအံၤလဲၣ်, မ့ၢ်လၢစီၤထံမူတဲ တမ့ၢ်ယၤဒံးဘၣ်, နသုဆိကမိၣ်ကမၣ်ယၤလံ. ပိာ်ခွါတဂၤလၢဟဲပိာ်ခူသူၣ်ဝဲဒၣ် ကၠိသရၣ်မုၣ်တဂၤအံၤခံန့ၣ် တမ့ၢ်ယၤဘၣ်, တမ့ၢ်ယၤဘၣ်. သဝီသးပှၢ်အပျဲၢ်ခံဂၤတဲ တမ့ၢ်ယၤလဲၣ်. မုၢ်ဂၢၤပအိၣ်လၢတၢ်ကပၤပထံၣ်, ပဟဲလူၤဒီးပထံၣ်နၤ, နၤအံၤလီၢ်ခၢဝဲယဲယဲအံၤနီၤ. အဃိန့ၣ် အဝဲသ့ၣ်န့ၣ် မၢဝဲဒၣ်လၢဝဲတဂၤက့ၤကိးကၠိဝဲဒၣ်သဝီသးပှၢ်, ဒီးပျဲဒုးသဝီသးပှၢ်ဟဲတုၤဒီးထံၣ်ဝဲဒၣ်လၢစီၤထံမူထံဃီန့ၣ် ပှၤ သ့ သဝီသးပှၢ်န့ၣ် တၢ်မုၢ်လၢ်လၢညီမးအံၤ, စီၤထံမူတဲဝဲ, နၤတဂၤအံၤ ယတဆိကမိၣ်နီတဘျီဘၣ်လၢ နကကဲဝဲဒၣ်ပှၤယဲအံၤန့ၣ်လီၤ. ဘၣ်မနုၤဃိနမၤယဲအံၤလဲၣ်. ဖဲစီၤထံမူန့ၣ်ဃ့ကညးဝဲဒၣ်တဲဝဲ သဝီသးပှၢ်ဧၢ, တမ့ၢ်ယၤန့ၣ်ဘၣ်, ယဃ့ဝံသးစူၤနၤန့ၣ်လီၤ. တမ့ၢ်ယၤဘၣ်. ပှၤလၢဟဲပိာ်ဝဲဒၣ်ကၠိသရၣ်မုၣ်တဂၤအခံန့ၣ် မုၢ်ဂၢၤယထံၣ်ယဲ တမ့ၢ်ယၤဘၣ်, အစံၣ်ဝဲနုာ်န့ၣ်လံ. ဖဲန့ၣ်အခါမတဂၤမးတနာ်အီၤ ဒီးခီဖျိလၢဝဲနၤညဲလိာ်သးညါ ညဲလိာ်သးကလုၢ်သီၣ်ဝဲဒၣ်ဒိၣ်တလၢအဃိန့ၣ် ကၠိသရၣ်မုၣ်န့ၣ် အိၣ်လၢတၢ်ကိးပူၤဒီးနၢ်ဟူန့ၣ်လီၤ. ဖဲန့ၣ်ကၠိသရၣ်မုၣ်န့ၣ် ဟဲထီၣ်ဝဲဒၣ်, ဟဲမၤမလီၤ, ဟဲထီၣ်ထံၣ်လိာ်သးဒီး ထံၣ်ဝဲဒၣ်လၢသဝီသးပှၢ်ဒီးအပျဲၢ်ခံဂၤ ဖီၣ်တံၢ်ဝဲဒၣ်စီၤထံမူဒီး ဝဲစံးဝဲဒၣ် ဒီးနသုမၤတၢ်မနုၤလီၤ. ဖိသၣ်ခွါန့ၣ်တဲအီၤ, ပိာ်ခွါတဂၤလၢဟဲပိာ်ခူသူၣ်ဝဲဒၣ်နခံန့ၣ်နီၤ, ကဲဝဲဒၣ် စီၤထံမူန့ၣ်လီၤ. ဟါ, ဖိသၣ်မုၣ်တဲ စီၤထံမူဧါ, မ့ၢ်ပၠးလီၤတဲဝဲ, တမ့ၢ်ဘၣ် တမ့ၢ်ဘၣ်. ဖိသၣ်ခွါတဲအီၤ တမ့ၢ်ယါလဲၣ်အံၤ ယပျဲခိၣ်ဆၢက့ၤအံၤ အိၣ်ခိးကွၢ်ခူသူၣ်တၢ်ကပၤဒီးဖီအီၣ်ချုးန့ၣ်လီၤ. စီၤထံမူန့ၣ်တဲ တမ့ၢ်ဘၣ် ဖိသၣ်ခွါ ယဃ့ဝံသးစူၤနၤန့ၣ်လီၤ တမ့ၢ်ဘၣ် နာ်အီၣ်ယၤ, မတၤမးတနာ်အီၣ်ဘၣ်. ဖိသၣ်မုၣ်တဲအီၤ ဖိသၣ်ခွါ, ပှၤတဂၤလၢဟဲပိာ်ခူသူၣ်ယခံမုၢ်ဂၢၤန့ၣ် အတဒၢးဝဲဒၣ်ခီၣ်ဖံးညၣ်ပနၢ်ကဲအံၤဘၣ်နီၤ. မ့မ့ၢ်တခီ အဒၢးဝဲဒၣ်ခီၣ်ဖံးဝီက့ၤၡူန့ၣ်လီၤ. တမ့ၢ်စီၤထံမူဘၣ်. နာ်အီၣ်ယၤ ပျၢ်ကွံာ်အီၤဆူၣ်န့ၣ် တဲဝဲနီၤ. ပျဲတုၤကၠိသရၣ်မုၣ်တဲယဲထံဃီန့ၣ် သဝီသးပှၢ်န့ၣ် နာ်အီၣ်ဝဲဒၣ်ကၠိသရၣ်မုၣ်ဒီးပျၢ်ကွံာ်ဝဲဒၣ်စီၤထံမူန့ၣ်လီၤ. တဲဝဲဒၣ်စီၤထံမူဧၢ, ဘၣ်ဃ့ဝံသးစူၤလီၤနီၤ. ကဲကၠိသရၣ်မုၣ်တဲဝဲဒၣ်လၢတမ့ၢ်နာ်ဘၣ်အဃိန့ၣ် ဘၣ်သ့ၣ်တမ့ၢ်နာ်ဘၣ်န့ၣ်လီၤ. မ့တမ့ၢ်နာ်ဘၣ်ကဘၣ်မ့ၢ်မတဂၤလဲၣ်နီၤ တဲဝဲ. အဃိန့ၣ် ပကဘၣ်လူၤဃုသ့ၣ်ညါ ပိာ်ခွါတဂၤလၢ ကၠိသရၣ်မုၣ်တဲဝဲဒၣ်န့ၣ် ပကဘၣ်လူၤဃုသ့ၣ်ညါကဲဝဲဒၣ်မတဂၤလဲၣ်နီၤ. ဖဲန့ၣ်ဝံၤ သဝီသးပှၢ်န့ၣ်တဲဝဲဒၣ်ပျဲၢ်ခံဂၤအံၤ, တၢ်ဂ့ၢ်တၢ်ကျိၤတခါအံၤန့ၣ် လဲၤတဲပၠးဝဲဒၣ်ပှၤဂုၤပှၤဂၤဘၣ်ဆိၣ်, ပကလူၤဖီၣ်ဝဲဒၣ်ကစုဒုဖိန့ၣ်လီၤ. ဒီးတဲဝဲဒၣ်စီၤထံမူနၤစ့ၢ်ကီး, နကဘၣ်မၤသကိးတၢ်ဒီးပှၤ, တဘၣ်တဲပၠးပှၤဂုၤပှၤဂၤနီတဂၤတဂ့ၤနီၤ. စီၤထံမူတဲမ့ၢ်မ့ၢ်. အဃိန့ၣ် အဝဲသ့ၣ်လွံၢ်ဂၤန့ၣ်ပာ်ဖှိၣ်ထီၣ်သး ဒီးအဝဲသ့ၣ်ကလူၤဖီၣ်ဝဲဒၣ် ပှၤတဂၤလၢဟဲပိာ်ခူသူၣ်ဝဲဒၣ်ကၠိသရၣ်မုၣ်တဂၤအံၤခံန့ၣ်လီၤနီၤ. ဒီးစးထီၣ်ဖဲတၢ်ကဲထီၣ်သးတနံၤန့ၣ်ဝံၤအလီၢ်ခံ ဒီးသဝီပူၤန့ၣ် ပိာ်မုၣ်မုၣ်ကနီၤမ့ၢ်ဂ့ၤ မုၢ်ဘှၢ်မ့ၢ်ဂ့ၤ အဝဲသ့ၣ်လဲၤပဲလိလီၤဝဲဒၣ်အဖျီၣ်ခံခါစ့ၢ်ကီးခါဒီး အဝဲသ့ၣ်အတၢ်လီၤမၢ်နၤဧၢနီၤ. ဆ့ကူဆ့ကၤလၢအဂ့ၤသ့ၣ်တဖၣ်န့ၣ်စ့ၢ်ကီးပှၤအီၣ်ဟုၣ်တၢ် ဖဲန့ၣ်အခါပှၤအဝဲသ့ၣ်န့ၣ် ဆိကမိၣ်ကမၣ်ဝဲဒၣ်ဒီးတဲဝဲဒၣ်လၢစီၤထံမူန့ၣ်လီၤ. တဂၤန့ၣ်တဲဝဲဒၣ်စီၤထံမူ ခံဂၤတဲစီၤထံမူ, မ့ၢ်လၢသဝီသးပှၢ်တဲဝဲသ့ၣ်န့ၣ်လီၤ. နသုတဲဝဲဒၣ်လၢစီၤထံမူအီၣ်ဟုၣ်နသုတၢ်န့ၣ်, ပကလဲၤစံးကွၢ်လၢဟံၣ်ဒံး, မနုၤအိၣ်လဲၣ်, ဟဲပိာ်ယခံ. သဝီသးပှၢ်ကိးထီၣ်လဲၤစံးကွၢ်, တထံၣ်တၢ်နီတမံၤဘၣ်, တၢ်တအိၣ်နီတမံၤဘၣ်. မၤသးယါလီၤ နသုထံၣ်လံဧါအံၤ, နသုတဲလၢစီၤထံမူန့ၣ်အီၣ်ဟုၣ်နသုတၢ်. ပှၤပှၤသဝီဖိသ့ၣ်တဖၣ်န့ၣ် တသူၣ်မံသးမံဒံးဘၣ်. ဒီးဖျီၣ်ခံခါလီၤမၢ် ဖျီၣ်ခံဖိလီၤမၢ်လီၤ တၢ်မၤဘၣ်နီၤ. အဲၣ်ဒိးသ့ၣ်ညါဝဲဒၣ်, တဲဝဲဒၣ်, တၢ်မၤတခိၣ်အံၤတပ့ၢ်ဘၣ်. ကဲထီၣ်သးဒီးဝၤကဲတဘျုးသီလံ. သဝီသးပှၢ် နကဘၣ်လူၤဃုသ့ၣ်ညါလၢအဘၣ်န့ၣ်လီၤနီၤ, ကဲဝဲဒၣ်မတဂၤလဲၣ်. မ့မ့ၢ်လၢပှၤဒုး ပတနာ်အီၤဘၣ်နီၤ, စီၤထံမူန့ၣ် ကဘၣ်မ့ၢ်ပှၤတဂၤလၢအီၣ်ဟုၣ်တၢ်န့ၣ်လီၤ, ပတနာ်အီၤစီၤထံမူဘၣ်. စီၤထံမူဒီးပှၤမၤဘၣ်, ပှၤတဲအီၤယဲကစၢ်န့ၣ်ပှံၢ်ဒီးရၣ် သနာ်က့တဲတၢ်ဘၣ်နီတမံၤဘၣ်နီၤ. ဒီးလၢခံတနံၤ ဆၢကတီၢ်ဖဲကၠိသရၣ်မုၣ်တဂၤအံၤ အီလုၢ်ထံလၢအဟံၣ်ပူၤအခါန့ၣ်နီၤ, အဝဲတူၢ်ဘၣ်ဝဲဒၣ်လၢပိာ်ခွါအိၣ်ဒီးဟဲဆီကွၢ်အီၤနၤဧၢနီၤ. ဒီးဖဲန့ၣ်အဝဲကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. ဒီးဖဲအဝဲကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်အခါန့ၣ် ပှၤယ့ၢ် သဝီသးပှၢ်ပျဲၢ်ခိၣ်ဆၢဒီးစီၤထံမူန့ၣ် နၢ်ဟူဝဲဒၣ်နၤဧၢ, အဝဲသ့ၣ်အိၣ်ဒီးတၢ်ကပၤန့ၣ် နၢ်ဟူထံဃီန့ၣ် ဟဲဝဲတံၢ်အီၤဝဲဒၣ်န့ၣ်လီၤနီၤ. ဒီးဖဲန့ၣ်အခါ အဝဲသ့ၣ်န့ၣ် လူၤပိာ်ဝဲဒၣ်ပိာ်ခွါတဂၤအံၤခံဒီးပိာ်ခွါတဂၤအံၤန့ၣ်နီၤ က့ၤစံၣ်ဝဲနုာ်ဝဲဒၣ်လၢမုၢ်ဂၤညါသိးကရၢၢ်ပူၤန့ၣ်လီၤ. သနာ်က့တချုးလၢက့ၤစံၣ်ဝဲနုာ်ဝဲဒံးဘၣ်အခါန့ၣ်နီၤ စီၤထံမူန့ၣ် လဲၤအိၣ်ခိးတြီၤဝဲဒၣ်ခိၣ်ဒီးဖီၣ်တံၢ်အီၤန့ၣ်လီၤ. ပျဲတုၤစီၤထံမူဖီၣ်တံၢ်အီၤဝံၤ ထံၣ်ဝဲဒၣ်လၢကဲဝဲဒၣ်စီၤဖိထူထံၣ်အီၤန့ၣ် ဖိထူ, နၤလၢ နလဲၤကွၢ်ဆီဝဲဒၣ်ကၠိသရၣ်မုၣ်န့ၣ်, ဖိထူန့ၣ်တဲတမ့ၢ်ယၤဘၣ် တမ့ၢ်ယၤ ဖဲန့ၣ်ညဲလိာ်သးနီၤ သဝီသးပှၢ်ပျဲၢ်ခံဂၤန့ၣ် ဟဲတုၤဒီးဖီၣ်တံၢ်အီၤန့ၣ်လီၤနီၤ. စီၤထံမူန့ၣ်တဲဝဲဒၣ် အံၤစီၤဖိထူလီၤ, ပှၤမ့မ့ၢ်လၢဖိထူအမိၢ်ဒီး ဟဲထံၣ်ထံၣ်ဃီန့ၣ် တဲဝဲဒၣ် နသုမၤယဖိခွါတၢ်မနုၤလဲၣ်. ဖဲန့ၣ်တဲအီၤ နဖိခွါန့ၣ် လဲၤကွၢ်ဆီဝဲဒၣ်ကၠိသရၣ်မုၣ်. ပှၤဖဲန့ၣ်ညဲလိာ်သးလံနၤ, မုၢ်ဂၤညါသိးန့ၣ်တဲ တမ့ၢ်ဘၣ် ယဖိခွါန့ၣ် တကဲပှၤကညီဒ်န့ၣ်ဘၣ်. အိၣ်ကၠိအိၣ်ကၠိ အပတီၢ်ထီတဘၢဘၢဒီး ကမၤလီၤမဲာ်ဆှး မၤဟီၣ်စးလိာ်သးယါန့ၣ်ဒီး ယပတီၢ်အိၣ်ဝဲလဲၣ်မ့ၢ်ဧါ. ဖဲန့ၣ်တဲဝဲဒၣ်တမ့ၢ်ဘၣ်, ညဲလိာ်သးလီၤမၤဘၣ်. သဝီသးပှၢ်ဟဲတုၤထံဃီန့ၣ်နီၤ ပှၤသဝီဖိလၢနၢ်ဟူတၢ်ကပိာ်ပာ်သ့ၣ်တဖၣ်န့ၣ် ဟဲကွၢ်ဖှိၣ်ဒီဒူၣ်ဒီထၢ ဒီးကၠိသရၣ်မုၣ်စ့ၢ်ကီးဟဲန့ၣ်လီၤနီၤ. ဖဲန့ၣ်န့ၣ် အဝဲသ့ၣ်ညဲလိာ်သးဒီး ပှၤတနီၤတဲဝဲဒၣ်တမ့ၢ်ဖိထူဘၣ် တနီၤတဲဝဲဒၣ်လၢစီၤထံမူဟီနီၤ, ဖိထူန့ၣ်တဲဝဲဒၣ်စီၤထံမူတမ့ၢ်ယၤဘၣ်နီၤ. ဖဲသဝီသးပှၢ်န့ၣ်တဲဝဲဒၣ် မၤယဲယဲအံၤ ကလဲၤကွၢ်စၢ်မၤလၢကၠိသရၣ်မုၣ်အဟံၣ်ကပၤန့ၣ်. ဖဲန့ၣ်အခါနီၤ ဖဲကၠိသရၣ်မုၣ်အီလုၢ်ထံအခါန့ၣ် ပှၤတဂၤလၢကွၢ်ဆီန့ၣ်နီၤ, ပမ့ၢ်တဲလၢတၢ်ကတိၤလၢာ်န့ၣ် အဝဲဒၢးဝဲဒၣ်ခီၣ်ဖံးဒီးအခီၣ်လီၢ်အိၣ်နၤနီၤ, ဖဲဟးထီၣ်ဝဲဒၣ်လၢကပ့ၤကျါအခါန့ၣ်. အဃိန့ၣ် သဝီသးပှၢ်န့ၣ်တဲဝဲ လဲၤဟံးထီၣ်နခီၣ်ဖံးဒံး တဲဝဲဒၣ်ဖိထူ, ပကလဲၤထိၣ်ကွၢ်. ဒီးဖဲန့ၣ် စီၤဖိထူန့ၣ် ထုးထီၣ်ဝဲဒၣ်ခီၣ်ဖံးဒီး ပှၤအါဒံအါဂၤဟဲကွၢ်ဝဲဒၣ်, သဝီသးပှၢ်မၢဝဲဒၣ်အပျဲၢ်န့ၣ် လဲၤထိၣ်ကွၢ်ဝဲဒၣ်ဒီး ကဲဝဲဒၣ်ခီၣ်ဖံးတခိၣ်ဃီန့ၣ်လီၤနီၤ. ဖဲန့ၣ်ဘျးလံနီၤ. မ့မ့ၢ်လၢမုၢ်ဂၤညါသိးဒီး တဲဝဲဒၣ်တမ့ၢ်ဘၣ် နသုဃုယဖိခွါတၢ်ကမၣ်န့ၣ်လီၤ. တမ့ၢ်ယဖိခွါဘၣ်နီၤ. သဝီသးပှၢ်န့ၣ်တဲ လဲၤကွၢ်လၢဟံၣ်ပူၤဒံး. ပျဲတုၤပှၤလဲၤကွၢ်လၢဟံၣ်ပူၤန့ၣ် မၤဘၣ်လၢဟံၣ်ပူၤန့ၣ် ပှၤသဝီဖိလၢအဆ့ကၤ ခါဖျီၣ်ခံ ခါဖျီၣ်ခံဖိလီၤမၢ်သ့ၣ်တဖၣ်န့ၣ်န့ၣ် လီၢ်ခၢးဝဲကဲဝဲဒၣ်စီၤဖိထူန့ၣ် လဲၤအီၣ်ဟုၣ်ဝဲဒၣ်ဒီး ဟဲက့ၤပာ်ဝဲဒၣ်လၢအဟံၣ်ပူၤန့ၣ်လီၤနီၤ. ပျဲတုၤ သဲၣ်သ့ဟဲဖျါထီၣ်ယဲန့ၣ်ထံဃီန့ၣ်မၤဘၣ် မုၢ်ဂၤညါသိးအိၣ်ဘှံးပြၢ် ဒီးဖဲန့ၣ်အခါ သဝီသးပှၢ်န့ၣ်တဲဝဲဒၣ်မုၢ်ဂၤညါသိးန့ၣ်လီၤ. မုၢ်ဂၤညါသိး အခဲအံၤနဖိခွါစီၤဖိထူန့ၣ် မၤကမၣ်တၢ်န့ၣ်လီၤ. ဒီးလၢအပူၤကွံာ် ပှၤကျီၢ်ပနၢ်ဟးမၢ်န့ၣ် စီၤဖိထူန့ၣ် လဲၤအီၣ်ဟုၣ်ဒီးလဲၤဆါဝဲ, ဒီးခီဖျိလၢတဖံးတၢ်မၤတၢ်ဘၣ်အဃိန့ၣ် ကျိၣ်စ့တအိၣ်ဘၣ်နီၤ. အဃိန့ၣ် အဝဲလိၣ်ဘၣ်ကျိၣ်စ့ဒီးလဲၤဆါဝဲဒီးန့ၢ်ကျိၣ်စ့ဒီးဟးက့ၤမၤမုာ်သးဟးကွၢ်ဝဲဒၣ်လၢသဝီပူၤန့ၣ်လီၤ. ဒီးခဲကဲသဝီသးပှၢ်န့ၣ်ဖီၣ်ချၢဒီး သဝီသးပှၢ်တဲအီၤလၢ ပကဘၣ်စံၣ်ညီၣ်အီၤ ကဘၣ်လဲၤအိၣ်လၢဃိာ်ပူၤန့ၣ်လီၤ. အနီၢ်ကီၢ်န့ၣ် စးထီၣ်လၢစီၤထံမူနီၢ်ဆံးခါန့ၣ်နီၤ ပှၤဆိကမိၣ်ကမၣ်အီၤန့ၣ် တမ့ၢ်ဝဲဒၣ်စီၤထံမူဘၣ် ကဲဝဲဒၣ်စီၤဖိထူခဲလၢာ်န့ၣ်. စီၤဖိထူန့ၣ်အိၣ်ဝဲဒၣ်တဖးဃီဒီးစီၤထံမူ ဒီးဒိၣ်ထီၣ်ဃုာ်ဒ်သိးသိး စီၤထံမူ တမၤကမၣ်တၢ်တၢ်နီတမံၤဘၣ်. ဒီးပှၤထံၣ်ကမၣ်အီၤ ပှၤတဲအီၤကဲအံၤကဲအံၤ, မ့မ့ၢ်လၢစီၤဖိထူန့ၣ် ဟးလူၤအီၣ်ဟုၣ်ဝဲဒၣ်ပှၤသဝီဖိဒၣ်လၢအနီၢ်ဆံးခါလံန့ၣ်လီၤ. အဃိန့ၣ် ပှၤဆိကမိၣ်ကမၣ်ဝဲဒၣ်လၢစီၤထံမူဒီး ပှၤတဲဝဲဒၣ်လၢစီၤထံမူန့ၣ်လီၤနီၤ. တဘျီညါအံၤမၤသးယါလီၤ ပျဲတုၤပှၤဖီၣ်ချၢထံဃီန့ၣ် မၤဘၣ် ပှၤဖီၣ်လီၤဝဲလဲၤပုၢ်နုာ်ဝဲဒၣ်လၢဃိာ်ပူၤ မ့ၢ်လၢမိၢ်တတဲထီၣ်နီတမံၤဘၣ်န့ၣ်လီၤနီၤ. ဖဲသဝီသးပှၢ် ဒီးအမါန့ၣ် ဟဲဃ့ဝံသးစူၤဝဲဒၣ်စီၤထံမူန့ၣ်လီၤ. တဲဝဲဒၣ်ထံမူဧၢ, ဘၣ်ဃ့ဝံသးစူၤလီၤနီၤ. လၢအပူၤကွံာ် ပှၤသဝီဖိဆိကမိၣ်ကမၣ်နၤကဲအံၤကဲအံၤ, ပှၤတဲဆါနၤကဲအံၤကဲအံၤ, အနီၢ်ကီၢ်န့ၣ်တမ့ၢ်နၤဘၣ်, ကဲဝဲဒၣ်စီၤဖိထူန့ၣ်လီၤ. ဒီးဖဲန့ၣ် စီၤထံမူန့ၣ်တဲဝဲဒၣ် တဘၣ်နီတမံၤဘၣ်, ယပျၢ်န့ၢ်ပှၤကိးဂၤဒဲးအတၢ်ကမၣ်ကဲန့ၣ်လီၤ. ယတပာ်ဒ့ၣ်ပာ်ကမၣ်ဘၣ်နီၤ, ယၤန့ၣ်ယသ့ၣ်ညါလီၤယသး တဲဝဲနီၤ. ဖဲန့ၣ်ဝံၤနီၤ, ပမ့ၢ်တဲဝဲဒၣ်တၢ်ကတိၤလၢာ်န့ၣ် ပှၤသဝီဖိလၢအဆိကမိၣ်ကမၣ်တၢ်သ့ၣ်တဖၣ်န့ၣ်န့ၣ်နီၤ, တဘျီညါအံၤမၤဘၣ်, အဝဲသ့ၣ်န့ၣ်ကွၢ်စီၤထံမူမဲာ်မးတဘူၣ်လၢၤဘၣ်နီၤ. မ့မ့ၢ်လၢကၠိသရၣ်မုၣ်တဂၤအံၤဒုး အဝဲစးထီၣ်မုာ်လိာ်သးဒီး စီၤထံမူကကွ့ၢ်န့ၣ်လီၤနီၤ. စီၤထံမူန့ၣ်ဟဲမၤစၢၤဒၣ်လၢကၠိပူၤတဘျုးမံၤ, အိၣ်ကၠိအိၣ်ကီၢ်တဖျိဘၣ်သနာ်က့ အဝဲတၢ်သ့တၢ်ဘၣ်အိၣ်ဒီဒူၣ်, ဒီးလၢခံကတၢၢ် အဝဲသ့ၣ်ခံဂၤအံၤဃ့ကးအဲၣ်လိာ်သး ဒီးကၠိသရၣ်မုၣ်တဂၤအံၤန့ၣ်နီၤ, အဲၣ်အီၤကဲ, အနီၢ်ကီၢ်န့ၣ် ကၠိသရၣ်မုၣ်တဂၤအံၤန့ၣ် ကဲဝဲဒၣ်ပှၤယိယိဖိအံၤလီၤ. အမိၢ်န့ၣ်မၤအီၣ်ဝဲဒၣ်တၢ်ငါလၢဝ့ၢ်ပူၤဒီး ကဲဝဲဒၣ်ပှၤမၤတၢ်ဖိယိယိဖိန့ၣ်လီၤနီၤ. အဃိန့ၣ် ပျဲတုၤအဝဲထံၣ်လိာ်သးဒီးစီၤထံမူဒီး စီၤထံမူအတၢ်အိၣ်မူကဖီၣ်ကယာ်ဝဲဒၣ်ထဲလဲၣ်ထဲလဲၣ်သနာ်က့ အဝဲတသူၣ်ဘၣ်အၢသးဘၣ်အၢဒီးတဆိကမိၣ်ဆံးဝဲဒၣ်ဒီးကွၢ်တလီၤဘၣ်န့ၣ်တမ့ၢ်ဘၣ်. အဝဲတူၢ်လိာ်ဝဲဒၣ်တၢ်အဲၣ် ဒီးအဝဲသ့ၣ်ခံဂၤအဲၣ်လိာ်သး ဒီးလၢခံကတၢၢ် စီၤထံမူန့ၣ် တဲဖျါထီၣ်ဝဲဒၣ်တၢ်အဲၣ်တၢ်ကွံတခါအံၤလၢသဝီသးပှၢ်မဲာ်ညါဒီး မၢဝဲဒၣ်သဝီသးပှၢ်န့ၣ် ကဲန့ၢ်ဝဲဒၣ်အမိၢ်ပၢ် ဒီးအဝဲကဃ့ဖျီလိာ်သးဒီးကၠိသရၣ်မုၣ်တဂၤအံၤန့ၣ်လီၤနီၤ. ဒီးသဝီသးပှၢ်န့ၣ် ကၠီၣ်ထံသးလၢ ပှၤတကဃ့ဖျီသးဒီးအကျိၣ်စ့အိၣ်ယၤနီၤ. အနီၢ်ကီၢ်န့ၣ် စီၤထံမူန့ၣ် စူၤပှၤကျိၣ်စ့သ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢနီၤ. အဝဲထုးထီၣ်ဝဲဒၣ်အစူၤပူၤဖးဒိၣ်ဒီးအံၤ ကျိၣ်စ့သ့ၣ်တဖၣ်န့ၣ် ပှ့ၤပှ့ၤဃီန့ၣ်ညီမးန့ၣ်လီၤနီၤ. ဖဲန့ၣ် အဝဲဟ့ၣ်လီၤဝဲဒၣ်ကၠိသရၣ်မုၣ်တဂၤအံၤအမိၢ် ဒီးဃ့ဖျီသး ဒီးလၢအိၣ်တီလၢအဂၤဒူၣ်န့ၣ် အဝဲတ့ထီၣ်ဝဲဒၣ်ဟံၣ်မူနီၤနီၤ, မၤဂ့ၤထီၣ်ဝဲဒၣ် ပှ့ၤဝဲဒၣ်ကရၢၢ်န့ၣ်ဂ့ၤဂ့ၤဘၣ်ဘၣ်န့ၣ် ဒီးဖဲန့ၣ် အဝဲသ့ၣ်ဖျီသးန့ၣ် ပှၢ်လီၤဘီလီၤမုၢ်ဂ့ၤ, မ့မ့ၢ်လၢ သဝီသးပှၢ်ဒီး အမါဒုးပှၢ်လီၤကမၢကမၣ်ဂ့ၤမး တဆိကမိၣ်ဝဲဒၣ်နီတဘျီဘၣ်လၢ စီၤထံမူန့ၣ်ကဲဝဲဒၣ်ပှၤယိယိဖိ ဒီးဆ့ကူဆ့ကၤဘၣ်အၢဘၣ်သီ ဒီးကျိၣ်စ့ လၢစူၤဘၣ်ဝဲဒၣ်ယဲအံၤန့ၣ် တဆိကမိၣ်ဝဲဒၣ်နီတဘျီဘၣ်လၢစီၤထံမူန့ၣ် ကစူၤဝဲဒၣ်ကျိၣ်စ့ယဲန့ၣ်လီၤ. ဒီးဖဲအဝဲဖျီသးဝံၤ တယံာ်ဘၣ်ဒီးအဝဲသ့ၣ်ဖိအိၣ်ဝဲဒၣ်တဂၤ, ဒီးအဲၣ်ဝဲဒၣ်ဖိဂ့ၤမး, ဒီးအဝဲသ့ၣ်ဒီမိၢ်ဝၤခံဂၤအံၤန့ၣ် ကၠိသရၣ်မုၣ်န့ၣ် ဂုာ်ကျဲးစၢးသိၣ်လိတၢ် စီၤထံမူန့ၣ် ဂုာ်ကျဲးစၢးဖံးတၢ်မၤတၢ်, ဒီးသူၣ်တၢ်ဖျးလၢကရၢၢ်ပူၤ, အဝဲသ့ၣ်ဟံၣ်ဖိဃီဖိန့ၣ် ပှဲၤဝဲဒၣ်တၢ်သူၣ်ဖှံသးညီန့ၣ်လီၤ. ဒီးပူတယုၢ်ဒီးကတၢၢ်ကွံာ်ဒၣ်ဖဲအံၤန့ၣ်လီၤ. ပူတယုၢ်သိၣ်လိပှၤဒ်လဲၣ်န့ၣ် လၢပတၢ်အိၣ်မူပူၤန့ၣ် ပကွၢ်ဝဲဒၣ်ပှၤဂုၤပှၤဂၤဒီး ပတဘၣ်ဆၢတဲာ်ဝဲသ့ၣ်လၢ အဝဲသ့ၣ်န့ၣ်တဂ့ၤဘၣ်ကဲအံၤကဲအံၤ, ခီဖျိလၢအဝဲသ့ၣ်ကူကၤတၢ်တဂ့ၤဘၣ်အဃိ, အဝဲသ့ၣ်န့ၣ်ဘၣ်အၢဘၣ်သီအဃိ ပတဘၣ်ဆၢတဲာ်ဝဲသ့ၣ်လၢ အဝဲသ့ၣ်န့ၣ်ကဲဝဲဒၣ်ပှၤအၢပှၤသီပှၤအီၣ်ဟုၣ်တၢ်ဖိ မ့ၢ်ဘၣ်တခီပှၤတဂ့ၤဘၣ်ယၤန့ၣ်တဂ့ၤနီၤ. ပှၤတနီၤနီၤကူကၤတၢ်ဂ့ၤမး ပဆိကမိၣ်ဒိၣ်ဆိကမိၣ်ထီ ဒီးပဆိကမိၣ်ဝဲဒၣ်လၢပှၤသ့ၣ်တဖၣ်ကဘၣ်မ့ၢ်ပှၤအဂ့ၤလီၤ. တခီတဘျီပှၤသ့ၣ်တဖၣ်အံၤန့ၣ် ဘၣ်သ့ၣ်သ့ၣ်ကဲပှၤအၢသ့န့ၣ်လီၤနီၤ. အဃိန့ၣ် နတၢ်အိၣ်မူပူၤန့ၣ် မ်သုန့ၣ် တကဲဝဲဒၣ်ပှၤသ့ၣ်တဖၣ်လၢ ဆၢတဲာ်ဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ်လၢအက့ၢ်အဂီၤညါန့ၣ်တဂ့ၤနီၤ. မ့မ့ၢ်တခီ ပကဆၢတဲာ်ဝဲဒၣ်လၢအတၢ်ဖံးတၢ်မၤသ့ၣ်တဖၣ်န့ၣ်အဖီခိၣ်အီၤနီၤ. နကနၣ်ဝဲဒၣ်ပူကဲအံၤမ့ၢ်မုာ်ဒီး နမ့ၢ်အဲၣ်ဒိးစဲးကနၣ်ဝဲဒၣ်ဒ်န့ၣ် သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါနကၠီ တဂၤတlike တဂၤတshareဒီးတဂၤတcommentဘၣ်ဆိနီၤ. ပှၤတဂၤလၢ်လၢ်လၢတဂၤsubscribeဘၣ်နကၠီဒံးဘၣ်န့ၣ်နီၤ subscribe ဝဲဒၣ်နကၠီ YouTube သ့ နကၠီကဟဲတဲဝဲဒၣ်ပူကဲအံၤကွ့ၢ်ကွ့ၢ်န့ၣ်လီၤနီၤ. ကမၤဝဲဒၣ် live stream ယဲ ကမၤဝဲဒၣ်တၢ်ဂီၤမူယဲနီၤ. မ်ယွၤကဆိၣ်ဂ့ၤဘၣ်ပဝဲဒၣ်ကိးဒံနီၢ်ဂၤဒဲး အိၣ်မုာ်ဆိးပၢၤ မၤန့ၢ်အီၣ်ကဲ ပူၤဒုပူၤဒါကိးဂၤဒဲးနီၤ. တၢ်ဘျုးကိးဂၤဒဲးလီၤနီၤ.